အဲၣ်နဒုၣ်နဒါ ဒီးဘါထုကဖၣ်လၢအဂီၢ်တက့ၢ်. ဘၣ်ဆၣ် တဘၣ်သးပနီၣ်ကတီၤလီၤနနီၢ်ကစၢ်အတၢ်အိၣ်ဆူၣ်အိၣ်ချ့စ့ၢ်ကီးတဂ့ၤ. တၢ်ပာ်လီၤတၢ်အဒိၣ်အဆၢ မ့ၢ်တၢ်ယူးယီၣ်ပာ်ကဲလီၤက့ၤနီၢ်ကစၢ်အသးအပနီၣ်လီၤ. တမ့ၢ်တၢ်အဲၣ်လီၤသးအပနီၣ်ဘၣ်န့ၣ်လီၤ. တၢ်ဒီသဒၢလီၤက့ၤနီၢ်ကစၢ်အသး လၢဟံၣ်ဖိဃီဖိလၢအအိၣ်ဒီးအစုၣ်အပျၢ်န့ၣ် တမ့ၢ်တၢ်သးဟ့အပနီၣ်ဘၣ်န့ၣ်လီၤ. တၢ်န့ၣ်မ့ၢ်ဝဲတၢ်ကူၣ်သ့အတၢ်ဖံးတၢ်မၤန့ၣ်လီၤ. ခါခဲအံၤလရာ် ကျဲယဲၢ်ဘိလၢနကဒီသဒၢလီၤက့ၤနနီၢ်ကစၢ်အသး လၢဟံၣ်ဖိဃီဖိလၢအအိၣ်ဒီးအစုၣ်အပျၢ်. သုအိၣ်ဆူၣ်အိၣ်ချ့လီၤ တမ့ၢ်ယၤဒီပုၢ်ဝဲၢ်, ကတီၤဒီးနၣ်ရံၣ်အဝဲအံၤ စံးဘျုးဘၣ်ကစၢ်ယွၤဒိၣ်မးလၢအပာ်မူပာ်ဂဲၤဒံးယၤ, ဒီးဟ့ၣ်ဒံးယၤတၢ်ခွဲးတၢ်ယာ်လၢယကနီၤလီၤဘၣ်အကလုၢ်ကထါတၢ်မ့ၢ်တၢ်တီစီဆှံအဃိ, ယစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဒီးစံးဘျုးဘၣ်စ့ၢ်ကီးသုဝဲဒၣ်ဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲးလၢ သုဟံးန့ၢ်တၢ်ဆၢကတီၢ်, ဒီးဒိကနၣ်, ဒီးကွၢ်ကစၢ်ယွၤအကလုၢ်ကထါလၢယနီၤလီၤအီၤတဖၣ်တဘျီဘၣ်တဘျီအဃိ, မ်ယွၤဆိၣ်ဂ့ၤသု, ဒီးမၤစၢၤသု, ဒီးမ်သုအိၣ်ဆူၣ်အိၣ်ချ့ပူၤဒုၣ်ပူၤဒါ, မၤန့ၢ်အီၣ်ကဲ, ဃုာ်ဒီးသုဟံၣ်ဖိဃီဖိကိးဒံကိးနီၢ်ဂၤဒဲးန့ၣ်မ့ၢ် ယတၢ်ဆၢဂ့ၤ, ဒီးဘါထုကဖၣ်လၢသုဂီၢ်န့ၣ်လီၤ. ကတီၢ်ဒီးနၣ်ရံၣ်အဝဲအံၤ အဲၣ်ဒိးဒုးသ့ၣ်ညါနၤလၢတၢ်ဂ့ၢ်လၢအရ့ဒိၣ်မးတခါန့ၣ်လီၤ. ကတီၢ်ဒီးနၣ်ရံၣ်အဝဲအံၤ တၢ်ဂ့ၢ်လၢယအဲၣ်ဒိးဒုးသ့ၣ်ညါနၤန့ၣ်မ့ၢ်ဝဲ ကျဲယဲၢ်ဘိလၢနကဒီသဒၢလီၤက့ၤနနီၢ်ကစၢ်အသး ဖဲနအိၣ်လၢခါခဲအံၤလရာ်အပူၤအဆၢကတီၢ်န့ၣ်လီၤ. မုၢ်မဆါတနံၤညါအံၤ ဖိဒံဖိသၣ်အါဒံအါဂၤ ဘၣ်အိၣ်လၢခါခဲအံၤလရာ်အပူၤန့ၣ်လီၤ. မုၢ်မဆါတနံၤညါအံၤ ပှၤသးစၢ်အါဒံအါဂၤ ဘၣ်အိၣ်လၢခါခဲအံၤလရာ်အပူၤန့ၣ်လီၤ. မုၢ်မဆါတနံၤညါအံၤ ပှၤပိာ်မုၣ်အါဒံအါဂၤ ဘၣ်အိၣ်လၢခါခဲအံၤလရာ်အပူၤန့ၣ်လီၤ. ဆၢကတီၢ်မုၢ်မဆါတနံၤညါအံၤ ပှၤပိာ်ခွါအါဒံအါဂၤ ဘၣ်အိၣ်လၢခါခဲအံၤလရာ်အပူၤန့ၣ်လီၤ. အဝဲသ့ၣ်ကတူၢ်ဖျဲးထီၣ်အဂီၢ် မၤဝဲတသ့, မ့တမ့ၢ်တသ့ၣ်ညါဝဲကျဲလၢအကဘၣ်ဒီသဒၢလီၤက့ၤအနီၢ်ကစၢ်အသးဒ်လဲၣ်ဘၣ်န့ၣ်လီၤ. လၢတၢ်န့ၣ်အဃိ တနံၤညါအံၤ ယဃုထၢကတိၤတၢ်ဂ့ၢ်အဝဲအံၤန့ၣ်လီၤ. ယနာ်သပှၢ်ကတၢၢ်လၢ နမ့ၢ်ဒိကနၣ်အီၤလီၤတံၢ်လီၤဆဲးတုၤလၢအကတၢၢ်န့ၣ် ကကဲထီၣ်တၢ်ဂံၢ်တၢ်ဘါလၢနဂီၢ်, ဒီးကကဲထီၣ်တၢ်မၤလိလၢနဂီၢ်တဘျုးမံၤန့ၣ်လီၤ. ပှၤကိးဒံကိးနီၢ်ဂၤဒဲး လၢအအိၣ်မူလၢဟီၣ်ခိၣ်တဘ့ၣ်ညါအံၤအဖီခိၣ်, ကြၢးဝဲဘၣ်ဝဲဒီးတၢ်သဘျ့, ကြၢးဝဲဘၣ်ဝဲဒီးတၢ်သူၣ်ခုသးခု, ကြၢးဝဲဘၣ်ဝဲဒီးတၢ်အဲၣ်တၢ်ကွံ, ကြၢးဝဲဘၣ်ဝဲဒီးတၢ်ယူးယီၣ်ပာ်ကဲ, ကြၢးဝဲဘၣ်ဝဲဒီးတၢ်ဃူတၢ်မုာ်, ဒီးကြၢးဝဲဘၣ်ဝဲဒီးတၢ်ဃူတၢ်ဖိးန့ၣ်လီၤ. ယအၢၣ်လီၤ ဒီးသ့ၣ်ညါယဲဒၣ်လၢ ခဲအံၤ ပအိၣ်မူဘၣ်ပဝဲဒၣ်လၢဟီၣ်ခိၣ်လၢအလီၤတဲာ်ကွံာ်လၢ ယွၤအဘျုးအဖှိၣ်တဘ့ၣ်ညါအံၤအဖီခိၣ်အဃိ, မ့တမ့ၢ်လၢမူခိၣ်အသီ ဟီၣ်ခိၣ်အသီဘၣ်န့ၣ် ပကသဘျ့ထီၣ်ကွံာ်လၢခါခဲအံၤလရာ်အပူၤ လၢလၢပှဲၤပှဲၤအဂီၢ်တမ့ၢ်တၢ်လၢအညီဝဲဒၣ်ဘၣ်န့ၣ်လီၤ. ဘၣ်ဆၣ်ဃုာ်ဒီးယွၤအတၢ်မၤစၢၤ, ယွၤအတၢ်ထုးစုနဲၣ်ကျဲ, ဒီးယွၤအသးစီဆှံတၢ်ဟ့ၣ်ကူၣ်ဟ့ၣ်ဖးန့ၣ် ပဒီသဒၢလီၤက့ၤပနီၢ်ကစၢ်အသး ဖဲပအိၣ်လၢခါခဲအံၤလရာ်အပူၤသ့ဝဲဒၣ်န့ၣ်လီၤ. တၢ်ပညိၣ်လၢယဃုထၢကတိၤတၢ်ဂ့ၢ်အဝဲအံၤန့ၣ်မ့ၢ်ဒ်သိးဒီး ပကသ့ၣ်ညါဝဲဒၣ်ကျဲတဖၣ်လၢ ပကသ့ဒီသဒၢလီၤက့ၤပနီၢ်ကစၢ်အသး ဖဲပအိၣ်လၢခါခဲအံၤလရာ်အပူၤအဆၢကတီၢ်အဂီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ပှၤတနီၤလၢအအိၣ်လၢခါခဲအံၤလရာ်အပူၤတဖၣ် တသ့ၣ်ညါလီၤက့ၤအသးလၢအအိၣ်လၢခါခဲအံၤလရာ်အပူၤ, ပှၤတနီၤသ့ၣ်ညါဝဲဘၣ်ဆၣ် တသ့ၣ်ညါကျဲလၢကဘၣ်မၤထူၣ်ဖျဲးလီၤက့ၤအနီၢ်ကစၢ်အသးဒ်လဲၣ်, တနီၤသ့ၣ်ညါကျဲ ဘၣ်ဆၣ်မၤထူၣ်ဖျဲးလီၤက့ၤအနီၢ်ကစၢ်အသးတဘူၣ်, ဒီးတနီၤကဘၣ်ဒီသဒၢလီၤက့ၤအသးလၢကျဲဒ်လဲၣ်ဒၣ်လဲာ်တသ့ၣ်ညါဝဲဘၣ်အဃိန့ၣ်လီၤ. ယနာ်ယဲဒၣ်လၢ တၢ်ဂ့ၢ်အဝဲအံၤ ကဟ့ၣ်နၤတၢ်မၤလိအါမံၤ, ကအိးထီၣ်နမဲာ်ချံ, ကဒုးဖုသံနီၣ်ထီၣ်နၤ, ဒီးကဟ့ၣ်နၤတၢ်သ့ၣ်ညါနၢ်ပၢၢ်အါမံၤ, ဒ်သိးနကဒီသဒၢလီၤက့ၤနနီၢ်ကစၢ်အသး, ဒ်သိးဒီးနကဃုတၢ်ထူၣ်ဖျဲးအကျဲဒ်လဲၣ်, ဒီးဒ်သိးဒီးနကဃုတၢ်သဘျ့အကျဲဒ်လဲၣ်အဂီၢ်န့ၣ်လီၤ. ဒီးဖဲယကတိၤတၢ်ဂ့ၢ်ဝဲအံၤအဆၢကတီၢ် ယကဃါဃုာ်စ့ၢ်ကီးအီၤဒီးတၢ်ထုကဖၣ်တဖၣ်စ့ၢ်ကီးန့ၣ်လီၤ. အဂ့ၢ်မ့ၢ်လၢတၢ်ထုကဖၣ် မ့ၢ်တၢ်ပီးတၢ်လီတခါလၢအကမၤစၢၤပှၤဒ်သိးပကဒီသဒၢလီၤက့ၤပနီၢ်ကစၢ်အသး, မ့တမ့ၢ်မၤသဘျ့လီၤက့ၤပနီၢ်ကစၢ်အသးအဂီၢ်န့ၣ်လီၤ. ဒီးဒ်သိးဒီး ပကသ့နၢ်ပၢၢ်ဝဲဒၣ်တၢ်လၢယဃုထၢကတိၤလၢအဂ့ၤကသ့အဂီၢ်န့ၣ် ယနီၤဖးလီၤဝဲတၢ်ဂ့ၢ်အခိၣ်တီဖိယဲၢ်ခါန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ကျဲကူၣ်သ့ယဲၢ်ဘိလၢတၢ်ကဒီသဒၢလီၤက့ၤနီၢ်ကစၢ်အသးအဂီၢ်န့ၣ်လီၤ. ဒီးဒ်သိးဒီးပကနၢ်ပၢၢ်တၢ်ဂ့ၢ်ဝဲအံၤအဂီၢ် ပကကွၢ်စ့ၢ်ကီးဟံၣ်ဖိဃီဖိခံဒူၣ် လၢအအိၣ်လၢလံာ်စီဆှံအလီၢ်လံၤအပူၤန့ၣ်လီၤ. နမ့ၢ်ဒိကနၣ်အီၤလီၤတံၢ်လီၤဆဲးဂ့ၤဂ့ၤတုၤလၢအကတၢၢ်န့ၣ် နကနၢ်ပၢၢ်တၢ်ဂ့ၢ်အဝဲအံၤဂ့ၤဂ့ၤ ဒီးကကဲထီၣ်တၢ်ဘျုးတၢ်ဖှိၣ်လၢနဂီၢ်တစှၤဘၣ်န့ၣ်လီၤ. ခါခဲအံၤလရာ်လၢယအဲၣ်ဒိးကတိၤလၢအဂ့ၢ်အကျိၤန့ၣ် တမ့ၢ်ဝဲထံဂ့ၢ်ကီၢ်ဂ့ၢ်ဘၣ်. ခါခဲအံၤလရာ်လၢယအဲၣ်ဒိးကတိၤလၢအဂ့ၢ်န့ၣ် တမ့ၢ်ဝဲပဒိၣ်ပပှၢ်အဂ့ၢ်အကျိၤဘၣ်. ခါခဲအံၤလရာ်လၢယအဲၣ်ဒိးကတိၤလၢအဂ့ၢ်န့ၣ် တမ့ၢ်ဝဲပှၤတဝၢအဂ့ၢ်အကျိၤဘၣ်. ခါခဲအံၤလရာ်လၢယအဲၣ်ဒိးကတိၤလၢအဂ့ၢ်အကျိၤန့ၣ် တမ့ၢ်ဝဲနတၢ်အိၣ်ဖှိၣ်အဂ့ၢ်အကျိၤဘၣ်. ခါခဲအံၤလရာ်လၢယအဲၣ်ဒိးကတိၤလၢအဂ့ၢ်အကျိၤန့ၣ်မ့ၢ်ဝဲ နနီၢ်ကစၢ်နဟံၣ်ဖိဃီဖိအဂ့ၢ်အကျိၤန့ၣ်လီၤ. ဒီးတၢ်ဂ့ၢ်ဝဲအံၤအတၢ်ပညိၣ်တမ့ၢ်ဝဲ တၢ်ဃုတုာ်နဟံၣ်ဖိဃီဖိအတၢ်ကမၣ်ဘၣ်. ဒီးတၢ်ဂ့ၢ်ဝဲအံၤအတၢ်ပညိၣ်တမ့ၢ်ဝဲ တၢ်ထိၣ်သတြီၤနဟံၣ်ဖိဃီဖိဒီးဟံၣ်ဖိဃီဖိအဂၤဘၣ်န့ၣ်လီၤ. တၢ်ဂ့ၢ်ဝဲအံၤအတၢ်ပညိၣ်မ့ၢ်ဝဲ ဒ်သိးနကသ့ၣ်ညါထံ မ့ၢ်ခဲအံၤနအိၣ်လၢဟံၣ်ဖိဃီဖိလၢအပှဲၤဒီးတၢ်အိၣ်ဆူၣ်အိၣ်ချ့ဧါ, မ့တမ့ၢ်ခဲအံၤနအိၣ်လၢဟံၣ်ဖိဃီဖိလၢအပှဲၤဒီးအစုၣ်အပျၢ်အပူၤဧါ ကသ့အဂီၢ်န့ၣ်လီၤ. တၢ်အိၣ်ဘၣ်လၢဟံၣ်ဖိဃီဖိလၢအပှဲၤဒီးတၢ်အိၣ်ဆူၣ်အိၣ်ချ့အပူၤမ့ၢ်ဝဲ ခါခဲအံၤမူခိၣ်န့ၣ်လီၤ. တၢ်အိၣ်ဘၣ်လၢဟံၣ်ဖိဃီဖိလၢအပှဲၤဒီးအစုၣ်အပျၢ်အပူၤ မ့ၢ်ဝဲခါခဲအံၤလရာ်န့ၣ်လီၤ. တၢ်အိၣ်ဘၣ်လၢဟံၣ်ဖိဃီဖိလၢအပှဲၤဒီးတၢ်အိၣ်ဆူၣ်အိၣ်ချ့အပူၤ ကမၤပှဲၤနၤဒီးတၢ်အဲၣ်တၢ်ကွံ, ကမၤပှဲၤနၤဒီးတၢ်ဃူတၢ်ဖိး, ကမၤပှဲၤနၤဒီးတၢ်ယူးယီၣ်ပာ်ကဲ, ကမၤပှဲၤနၤဒီးတၢ်သူၣ်ခုသးခု, ကမၤပှဲၤနၤဒီးတၢ်သူၣ်မံသးမုာ်, ဒီးကမၤပှဲၤနၤဒီးတၢ်စူၢ်ဂၢၢ်နာ်ကျၢၤသ့ၣ်တဖၣ်န့ၣ်လီၤ. ဒီးတၢ်န့ၣ်မ့ၢ်ဝဲမူခိၣ်အကဒုန့ၣ်လီၤ. တၢ်အိၣ်ဘၣ်လၢဟံၣ်ဖိဃီဖိလၢအပှဲၤဒီးအစုၣ်အပျၢ်အပူၤ ကဟ့ၣ်နၤသးအတၢ်ဆူးတၢ်ဆါ, ကဟ့ၣ်နၤတၢ်ဖှီၣ်တၢ်ယာ်, ကဟ့ၣ်နၤတၢ်သူၣ်ဟ့သးဟ့, ကဟ့ၣ်နၤတၢ်တယူးယီၣ်ပာ်ကဲ, ကဟ့ၣ်နၤတၢ်သူၣ်ဒိၣ်သးဖျိး, ဒီးကဟ့ၣ်နၤတၢ်သူၣ်ကဒံသးကဒါန့ၣ်လီၤ. ခဲအံၤ သမံသမိးကွၢ်နဟံၣ်ဖိဃီဖိတၢ်ဘၣ်ထွဲလိာ်သးယၤခီယၤခီလၢနဟံၣ်ပူၤဃီပူၤန့ၣ်တက့ၢ်. တၢ်စံးတၢ်ကတိၤ, တၢ်ဟူးတၢ်ဂဲၤ, တၢ်ရ့လိာ်ဘၣ်ထွဲလၢနဟံၣ်ပူၤဃီပူၤမၤအသးဒ်လဲၣ်. အါတက့ၢ် ဒုးအိၣ်ထီၣ်န့ၢ်နၤလၢခါခဲအံၤမူခိၣ်အဘီအမုၢ်အပူၤဧါ. မ့တမ့ၢ် အါတက့ၢ်ဒုးအိၣ်ထီၣ်န့ၢ်နၤလၢခါခဲအံၤလရာ်အပူၤလဲၣ်န့ၣ်တက့ၢ်. ယသ့ၣ်ညါ ဒီးအၢၣ်လီၤယဲဒၣ်လၢ ဟံၣ်ဖိဃီဖိအါတက့ၢ်တလၢတပှဲၤဘၣ်န့ၣ်လီၤ. တဘျီဘျီလၢခါခဲအံၤမူခိၣ်ဘီမုၢ်အပူၤ, ဒီးတဘျီဘျီလၢခါခဲအံၤလရာ်အပူၤ ကဲထီၣ်အသးသ့ဝဲဒၣ်န့ၣ်လီၤ. ဘၣ်ဆၣ်ဒီးထဲဒၣ် ဟံၣ်ဖိဃီဖိလၢညီနုၢ်ဆှၢနၤဆူခါခဲအံၤလရာ်အပူၤတဖၣ်အဂ့ၢ်အကျိၤန့ၣ် ယအဲၣ်ဒိးကတိၤလၢအဂ့ၢ်န့ၣ်လီၤ. ခဲအံၤနမ့ၢ်အိၣ်ဘၣ်လၢဟံၣ်ဖိဃီဖိလၢအပှဲၤဒီးတၢ်အိၣ်ဆူၣ်အိၣ်ချ့အပူၤန့ၣ်, တၢ်န့ၣ်မ့ၢ်ဝဲခါခဲအံၤမူခိၣ်အဘီအမုၢ်အကဒုအဃိ, ယသးခုဃုာ်ဒီးနၤဒီးစံးဘျုးကစၢ်ယွၤဒိၣ်မးန့ၣ်လီၤ. ခဲအံၤနမ့ၢ်အိၣ်ဘၣ်လၢဟံၣ်ဖိဃီဖိလၢအပှဲၤဒီးတၢ်စုၣ်တၢ်ပျၢ်အပူၤန့ၣ်, အန့ၣ်မ့ၢ်ဝဲခါခဲအံၤလရာ်အပူၤအဃိ, ယဆၢမုၢ်လၢ်လၢနကဒိကနၣ်အီၤထံထံ, ဒ်သိးနကဒီသဒၢလီၤက့ၤနနီၢ်ကစၢ်အသးကသ့အဂီၢ်န့ၣ်တက့ၢ်. သးဟးဂီၤတဂ့ၤ, နမ့ၢ်အိၣ်ဘၣ်လၢခါခဲအံၤလရာ်အပူၤသနာ်က့, တၢ်မုၢ်လၢ်လၢနဂီၢ်အိၣ်ဒံးဝဲ, ကျဲလၢနဂီၢ်အိၣ်ဒံးဝဲ, ဒီးတၢ်အိၣ်ဒံးဝဲဒၣ်လၢနဂီၢ်လၢနကဒီသဒၢလီၤက့ၤနနီၢ်ကစၢ်အသးအဂီၢ်န့ၣ်လီၤ. တၢ်အိၣ်ဘၣ်လၢခါခဲအံၤလရာ်အပူၤ, လၢအမ့ၢ်ဝဲဟံၣ်ဖိဃီဖိလၢအပှဲၤဒီးတၢ်စုၣ်တၢ်ပျၢ်အပူၤ, တမ့ၢ်တၢ်လၢအညီဒီးမုၢ်နီတစဲးဘၣ်န့ၣ်လီၤ. တၢ်အိၣ်ဆိးဘၣ်လၢခါခဲအံၤလရာ်အပူၤလၢအမ့ၢ်ဝဲ ဟံၣ်ဖိဃီဖိလၢအပှဲၤဒီးအစုၣ်အပျၢ်အပူၤ, ကဟုးကွံာ်နတၢ်ဂံၢ်တၢ်ဘါ, ကဟုးကွံာ်နတၢ်သူၣ်ခုသးခု, ကဟုးကွံာ်နတၢ်သူၣ်ဂၢၢ်သးကျၢၤ, ကဟုးကွံာ်နတၢ်ဃူတၢ်ဖိး, ကဟုးကွံာ်နတၢ်သူၣ်ဒူသးဒူ, ကဟုးကွံာ်နတၢ်သဘျ့, ကဟုးကွံာ်နတၢ်သူၣ်မံသးမုာ်, ကဟုးကွံာ်နတၢ်အဲၣ်တၢ်ကွံ, ကဟုးကွံာ်နတၢ်သူၣ်တီသးရၤ, ကဟုးကွံာ်နတၢ်စိတၢ်ကမီၤ, ဒီးကဟုးကွံာ်နတၢ်စူၢ်ဂၢၢ်နာ်ကျၢၤန့ၣ်လီၤ. တၢ်အိၣ်ဆိးဘၣ်လၢခါခဲအံၤလရာ်အပူၤ, လၢအမ့ၢ်ဝဲဟံၣ်ဖိဃီဖိလၢအပှဲၤဒီးတၢ်စုၣ်တၢ်ပျၢ်အပူၤ, လီၤဂာ်ဒ်တၢ်ပူၤတဆူလၢအခံဒၣ်တအိၣ်ဘၣ်အသိးန့ၣ်လီၤ. တၢ်အိၣ်ဆိးဘၣ်လၢခါခဲအံၤလရာ်အပူၤ, လၢအမ့ၢ်ဝဲဟံၣ်ဖိဃီဖိလၢအပှဲၤဒီးတၢ်စုၣ်တၢ်ပျၢ်အပူၤ, လီၤဂာ်ဒ်ထၢၣ်တဖျၢၣ်လၢအခံဖျိအသိးန့ၣ်လီၤ. တၢ်အိၣ်ဆိးဘၣ်လၢခါခဲအံၤလရာ်အပူၤ, လၢအမ့ၢ်ဝဲဟံၣ်ဖိဃီဖိလၢအပှဲၤဒီးတၢ်စုၣ်တၢ်ပျၢ်အပူၤ, လီၤဂာ်ဒ်တၢ်သံအကီၢ်တခါအသိးန့ၣ်လီၤ. တၢ်အိၣ်ဆိးဘၣ်လၢခါခဲအံၤလရာ်အပူၤ, လၢအမ့ၢ်ဝဲဟံၣ်ဖိဃီဖိလၢအပှဲၤဒီးတၢ်စုၣ်တၢ်ပျၢ်အပူၤ, လီၤဂာ်ဒ်တၢ်ဝ့ၢ်ဖိဃံတခါအသိးန့ၣ်လီၤ. တၢ်သ့ၣ်တဖၣ်အံၤ ကမၤကိၢ်မၤဂီၤနၤ, ကဟ့ၣ်နၤတၢ်မံတန့ၢ်ဂဲၤတန့ၢ်, ကဟ့ၣ်နၤတၢ်ဆူးတၢ်ဆါ, ဒီးတၢ်တမုာ်တလၤသ့ၣ်တဖၣ်န့ၣ်လီၤ. ခဲအံၤ ပကကွၢ်တၢ်နဲၣ်ကျဲ, တၢ်ဟ့ၣ်ကူၣ်, ဒီးတၢ်သ့ၣ်ညါနၢ်ပၢၢ်ယဲၢ်ခါ, လၢအဃူဃိၣ်လီၤပလိာ်လိာ်အသးဒီးလံာ်စီဆှံယွၤအကလုၢ်ကထါ, လၢတၢ်ကဒီသဒၢလီၤက့ၤသးအဂီၢ်န့ၣ်လီၤ. နဒိကနၣ်ဒီးကွၢ်ကဒါက့ၤတၢ်ဂီၤမူအဝဲအံၤ, တဘျီဝံၤတဘျီ, ဒ်သိးနကနၢ်ပၢၢ်တၢ်လၢယတဲဝဲအံၤအခီပညီဂ့ၤဂ့ၤသ့ဝဲဒၣ်န့ၣ်လီၤ. တၢ, တၢ်သ့ၣ်ညါထံလုၢ်လၢ်တၢ်ပာ်သူၣ်ပာ်သးလၢအအိၣ်ဒီးအစုၣ်အပျၢ်. ခိးခါအခီၣ်ထံးကတၢၢ်တခါ, လၢနကသဘျ့ထီၣ်ကွံာ်အဂီၢ်, ဒီးလၢနကဒီသဒၢလီၤက့ၤနနီၢ်ကစၢ်အသးအဂီၢ်န့ၣ်မ့ၢ်ဝဲ, တၢ်သ့ၣ်ညါထံလုၢ်လၢ်တၢ်ပာ်သူၣ်ပာ်သးလၢအအိၣ်ဒီးအစုၣ်အပျၢ်တဖၣ်မ့ၢ်တၢ်မနုၤလဲၣ်, ဒီးမၤအသးဒ်လဲၣ်န့ၣ်လီၤ. ဒီးတၢ်အံၤအခီပညီတမ့ၢ်ဝဲ တၢ်ဃုတုၤနဟံၣ်ဖိဃီဖိအတၢ်ကမၣ်ဘၣ်. တၢ်အံၤအခီပညီတမ့ၢ်ဝဲ တၢ်ဃုထံၣ်န့ၢ်နဟံၣ်ဖိဃီဖိအတၢ်ဂံၢ်စၢ်ဘါစၢ်စ့ၢ်ကီးဘၣ်. တၢ်အံၤအခီပညီမ့ၢ်ဝဲ နဟံၣ်ဖိဃီဖိအကျါတဂၤဂၤလၢအတယူးယီၣ်ပာ်ကဲနၤ, မၤတရီတပါနၤ, ကတိၤစှၤလီၤနသူသ့ၣ်လၤကပီၤ, ကွၢ်တလီၤထံၣ်အံၣ်ထံၣ်ဆံးနၤ, ပဲာ်အၢပဲာ်သီနၤ, ဒီးကတိၤဒုၣ်ဒွဲၣ်စံးအၢနၤခဲအံၤခဲအံၤန့ၣ်လီၤ. အါဘျီ တၢ်ကတိၤလၢအသူဝဲတဖၣ်ကသီၣ်ဒ်လီသိၣ်အသိး ဒ်သိးအကပၢဘၣ်နၤ, ဒီးမၤနၢၤမၤဃၣ်နၤ, ဒီးအါဘျီတၢ်ကတိၤလၢအသူဝဲတဖၣ် ကသီၣ်ကပုာ်လုာ်ဘၣ်ဆၣ် ကအီၣ်ဂီၤနၤဒ်တၢ်ဝ့ၢ်ဖိဃံအသိးန့ၣ်လီၤ. အဝဲအံၤ မ့ၢ်ခိးခါအခီၣ်ထံးကတၢၢ်တခါလၢနကသ့ၣ်ညါထံ, မ့ၢ်ခဲအံၤနအိၣ်ဘၣ်လၢခါခဲအံၤလရာ်အပူၤ, လၢအမ့ၢ်ဝဲဟံၣ်ဖိဃီဖိလၢအပှဲၤဒီးအစုၣ်အပျၢ်အပူၤ, ဒီးဒီသဒၢမၤသဘျ့လီၤက့ၤနနီၢ်ကစၢ်အသးကသ့အဂီၢ်န့ၣ်လီၤ. ဒီးဒ်ယတဲတ့ၢ်နၤအသိးန့ၣ်လီၤ. ဒ်သိးနကသ့ၣ်ညါထံလုၢ်လၢ်တၢ်ပာ်သူၣ်ပာ်သးလၢအအိၣ်ဒီးအစုၣ်အပျၢ်အဂီၢ်, ယကတဲဘၣ်နၤ ဟံၣ်ဖိဃီဖိခံဒူၣ်အဂ့ၢ်န့ၣ်လီၤ. ဟံၣ်ဖိဃီဖိတၢတဒူၣ်, စီဆှံၡိၣ် ဒီးအမါနီၢ်ဒလံလါ. လံာ်စီဆှံ စံၣ်ညီၣ်ကွၢ်အဆၢဒိၣ် 16 အဆၢဖိ 15 တုၤလၢ 16, ဒီးစံးဘၣ်အီၤ, နသးတအိၣ်ဘၣ်ဒီးယၤဘၣ်ဒီး, နစံးနအဲၣ်ယၤန့ၣ် ကသ့ဒ်လဲၣ်. နမၤတရီတပါယၤသၢဘျီလံ. နဂံၢ်ဆူၣ်ဘါဆူၣ်န့ၣ် မ့ၢ်အအိၣ်လၢမနုၤလဲၣ်န့ၣ် နတဒုးနဲၣ်ဘၣ်ယၤဘၣ်. ဒီးတုၤအမၤဆူၣ်အီၤကိးနံၤဒဲး လၢတၢ်ကတိၤတဖၣ်, ဒီးထိၣ်ဂဲၤအီၤ, ဒီးမၤကိၢ်အသးတုၤအကသံတ့ၢ်လီၤ. ဒီပုၢ်ဝဲၢ်, ဖဲအံၤနထံၣ်ဘၣ်နီၢ်ဒလံလါအလုၢ်အလၢ်တၢ်ပာ်သူၣ်ပာ်သးန့ၣ်လီၤ. အဝဲပာ်ဒ့ၣ်ပာ်ကမၣ်အဝၤစီဆှံၡိၣ်, အဝဲမၤကိၢ်မၤဂီၤအဝၤစီဆှံၡိၣ်, အဝဲမၤဆူၣ်မၤစိးဝဲဒၣ်စီဆှံၡိၣ်, ဒီးအဝဲမၤတရီတပါဝဲဒၣ်စီဆှံၡိၣ်န့ၣ်လီၤ. အဝဲမၤအဝၤစီဆှံၡိၣ်ဒ်အံၤတဘိယူၢ်ဃီ, တုၤစီဆှံၡိၣ်ကသံဘၣ်တ့ၢ်မါအသးန့ၣ်လီၤ. နီၢ်ဒလံလါအလုၢ်အလၢ်တၢ်ပာ်သူၣ်ပာ်သး လၢအအိၣ်ဒီးအစုၣ်အပျၢ်ဝဲအံၤ အီၣ်ဂီၤကွံာ်စီဆှံၡိၣ်အနီၢ်ခိ ဒီးစီဆှံၡိၣ်အနီၢ်သးန့ၣ်လီၤ. ဒီးလၢခံက့ၤ ခီဖျိနီၢ်ဒလံလါအလုၢ်အလၢ်တၢ်ပာ်သူၣ်ပာ်သး လၢအအိၣ်ဒီးအစုၣ်အပျၢ်သ့ၣ်တဖၣ်အံၤအဃိ, စီဆှံၡိၣ်အမဲာ်ချံဘၣ်တၢ်အူခွဲးထီၣ်ကွံာ်အီၤ, ဒီးလၢခံက့ၤဆူဃိာ်အခံဒါ, ဒီးလၢခံက့ၤဆူတၢ်သံန့ၣ်လီၤ. နီၢ်ဒလံလါကြၢးသးခုလၢအအိၣ်ဘၣ်ဒီးအဝၤတဂၤလၢယွၤသူအီၤ, ဒီးအိၣ်ဘၣ်ဒီးအဝၤတဂၤလၢအဂံၢ်ဆူၣ်ဘါဆူၣ်န့ၣ်လီၤ. ဘၣ်ဆၣ်နီၢ်ဒလံလါတသးခုဘၣ်အမဲာ်ညါ, အဝဲမၤနးမၤဖှီၣ်အဝၤ, အဝဲမၤကိၢ်မၤဂီၤအဝၤ, ဒီးအဝဲမၤတရီတပါအဝၤ စီဆှံၡိၣ်တခီန့ၣ်လီၤ. ဒီပုၢ်ဝဲၢ်, ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်နသုတဂဲၤလိာ်ကွဲဒီးနီၢ်ဒလံလါအလုၢ်အလၢ်တၢ်ပာ်သူၣ်ပာ်သး လၢအအိၣ်ဒီးအစုၣ်အပျၢ်ဒ်စီဆှံၡိၣ်အသိးတဂ့ၤန့ၣ်တက့ၢ်. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်နကူၣ်သ့ဒ်ဂုၢ်, ဒီးတကူၣ်ဘၣ်တၢ်အၢဒ်ထိၣ်လွံၢ်အသိးဘၣ်န့ၣ်တက့ၢ်. မ်ယွၤအကလူးဒီးတၢ်သုးမုၢ်ဂီၢ်မုၢ်ဒီသဒၢနနီၢ်ခိ ဒီးနနီၢ်သးဂ့ၤဂ့ၤန့ၣ်တက့ၢ်. ယတဲလၢယ့ၣ်ၡူးခရံာ်အမံၤစီဆှံ, လုၢ်လၢ်တၢ်ပာ်သူၣ်ပာ်သးလၢအအိၣ်ဒီးအစုၣ်အပျၢ်တဖၣ်, န နုာ်လီၤဆူနတၢ်ဆိကမိၣ်အပူၤတသ့ဘၣ်န့ၣ်လီၤ. ယတဲလၢယ့ၣ်ၡူးခရံာ်အမံၤစီဆှံ, လုၢ်လၢ်တၢ်ပာ်သူၣ်ပာ်သးလၢအအိၣ်ဒီးအစုၣ်အပျၢ်တဖၣ်, နုာ်လီၤဆူနတၢ်သးဂဲၤအပူၤတသ့ဘၣ်န့ၣ်လီၤ. ယတဲလၢယ့ၣ်ၡူးခရံာ်အမံၤစီဆှံ, လုၢ်လၢ်တၢ်ပာ်သူၣ်ပာ်သးလၢအတဂ့ၤတဖၣ်, နုာ်လီၤဆူနနီၢ်ခိအပူၤတသ့ဘၣ်န့ၣ်လီၤ. ယဒီသဒၢဒီးမၤပနီၣ်နနီၢ်ခိ, နနီၢ်သး, နတၢ်ဆိကမိၣ်, ဒီးနတၢ်သးဂဲၤတဖၣ်လၢယ့ၣ်ၡူးခရံာ်အသွံၣ်စီဆှံ, ဒီးဒုးအိၣ်ဘံၣ်အိၣ်ဘၢအိၣ်ပူၤအိၣ်ဖျဲၣ်နၤလၢယွၤအစုကညီၤတၢ်အဲၣ်အကဒုအဖီလာ်န့ၣ်လီၤ. ဟံၣ်ဖိဃီဖိခံဒူၣ်တဒူၣ်, စီၤစီလူးဒီးအမါစီၤဒၤဝံး. လံာ်စီဆှံ, 1 ၡမူၤအ့လးအဆၢဒိၣ် 18 အဆၢဖိ 6 တုၤလၢ 9, ဒီးတုၤအဟဲ, ဖဲစီၤဒၤဝံးဟဲက့ၤလၢအမၤသံတ့ၢ်ပှၤဖလ့ၡတးဖိန့ၣ်ဒီး, တၢ်မၤအသးလၢပိာ်မုၣ်တဖၣ်ဟဲထီၣ်ဂဲၤကလံၤ, ဒီးအုၣ်တၢ်လၢအံၣ်စရ့လးအဝ့ၢ်ပူၤခဲလၢာ်, ဒ်သိးအကသဂၢၢ်စီၤစီလူး အိၣ်ဝဲဒီးဒၢ, ဒီးတၢ်သူၣ်ခုသးခု, ဒီးဆ့လ့လီၤ. ဒီးပိာ်မုၣ်တဖၣ်န့ၣ် ပှီၢ်တၢ်ပိာ်တၢ်အဖၢမုၢ်ဒီးစံးဝဲဒၣ်, စီၤစီလူးမၤသံပှၤအကထိတဖၣ်, ဒီးစီၤဒၤဝံးန့ၣ် အပှၤကလးတဖၣ်လံ. ဒီးစီၤစီလူးအသးကဲထီၣ်ဒိၣ်မးလီၤ. ဒီးတၢ်ကတိၤတထံၣ်န့ၣ် အၢဝဲလၢအမဲာ်, ဒီးစံးဝဲဒၣ်, ပာ်ဝဲလၢစီၤဒၤဝံးလၢကလးတဖၣ်, ဒီးပာ်ဝဲယၤလၢကထိတဖၣ်န့ၣ်လီၤ. ဒီးအိၣ်ဒံးလၢအဂီၢ် ထဲဘီဧိၤမုၢ်ဧိၤလီၤ. ဒီးလၢမုၢ်တနံၤန့ၣ်လံၤလံၤဒီးဆူညါ, စီၤစီလူးကွၢ်စီၤဒၤဝံးလၢအမဲာ်အၢလီၤ. ဒီပုၢ်ဝဲၢ်, ဖဲအံၤနထံၣ်ဘၣ်စီၤစီလူးအလုၢ်အလၢ်တၢ်ပာ်သူၣ်ပာ်သးန့ၣ်လီၤ. ဖဲပှၤဂီၢ်မုၢ်အဲၣ်ဘၣ်စီၤဒၤဝံးန့ၣ် စီၤစီလူးကွၢ်ဝဲတမုာ်ဘၣ်. ဖဲစီၤဒၤဝံးမၤနၢၤကွံာ်အဒုၣ်အဒါန့ၣ် စီၤစီလူးကွၢ်ဝဲတမုာ်ဘၣ်. ခီဖျိစီၤစီလူးမၤဒ်အံၤအဃိ, စီၤဒၤဝံးဘၣ်ဃ့ၢ်အိၣ်ခူသူၣ်ခူလံာ်လၢကစၢၢ်ကလိကျါ, ဘၣ်ဃ့ၢ်အိၣ်ခူသူၣ်လၢလၢၢ်ပူၤလ့ပူၤန့ၣ်လီၤ. စီၤစီလူးလၢအမ့ၢ်စီၤပၤ, ကြၢးသးခုလၢအအိၣ်ဘၣ်ဒီးအမးတဂၤလၢအဒုးတၢ်ဖျဲး, အမးတဂၤလၢအအုၣ်က့ၤခီၣ်က့ၤအပှၤကလုာ်လၢပှၤဖလ့ၡသးအပူၤ, ဒီးအမးတဂၤလၢအအဲၣ်ထူအဲၣ်ယွၤအဃိန့ၣ်လီၤ. ဘၣ်ဆၣ်စီၤစီလူးတသးခုဘၣ်အမဲာ်ညါ, အဝဲသးက့ၣ်ဘၣ်အမးစီၤဒၤဝံး, ဒီးကွၢ်စီၤဒၤဝံးတမုာ်ဘၣ်ဒီး လူၤဃုမၤသံအီၤန့ၣ်လီၤ. ဒီပုၢ်ဝဲၢ်, ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, ခဲအံၤနမ့ၢ်အိၣ်ဘၣ်ဒီးဟံၣ်ဖိဃီဖိအကျါတဂၤဂၤလၢအလီၤဂာ်ဒီးနီၢ်ဒလံလါ, မၤကိၢ်မၤဂီၤနၤလၢမုၢ်ဆါဆဲးလၢမုၢ်နၤ, ကတိၤဒုၣ်ဒွဲၣ်စံးအၢနၤ, မၤတရီတပါနၤ, ကတိၤစံၣ်လီၤစှၤလီၤနၤ, ဒီးနမ့ၢ်အိၣ်ဘၣ်ဒီးဟံၣ်ဖိဃီဖိအကျါတဂၤဂၤလၢအလီၤဂာ်ဒီးစီၤစီလူး, ကွၢ်နၤတမုာ်ခီဖျိနမၤတၢ်ဂ့ၤ, ကွၢ်နၤတမုာ်ခီဖျိပှၤအါဒံအါဂၤအဲၣ်ဘၣ်နၤ, ကွၢ်နၤတမုာ်ခီဖျိနမၤတၢ်လဲၤထီၣ်လဲၤထီ, ကွၢ်နၤတမုာ်ခီဖျိနအဲၣ်ထူအဲၣ်ယွၤ, ကွၢ်နၤတမုာ်ခီဖျိယွၤဆိၣ်ဂ့ၤနၤ, ကွၢ်နၤတမုာ်ခီဖျိနအိၣ်ဆူၣ်အိၣ်ချ့, ကွၢ်နၤတမုာ်ခီဖျိနသူၣ်ခုသးခု, ဒီးကွၢ်နၤတမုာ်ခီဖျိနမၤတၢ်လဲၤထီၣ်လဲၤထီဘၣ်န့ၣ်, မ်ယွၤဒီသဒၢနၤ, မ်ယွၤကဟုကယာ်နၤ, မ်ယွၤကွၢ်ထွဲနၤ, ဒီးမ်ယွၤဟ့ၣ်လီၤနၤတၢ်ကူၣ်သ့လၢတၢ်မၤတၢ်ဆၢတဲာ်အဂီၢ်, ဒီးမ်ယွၤဟ့ၣ်လီၤနၤဂံၢ်ဘါ, ဒ်သိးအလီၢ်မ့ၢ်အိၣ်လၢနကဘၣ်ဟးထီၣ်ကွံာ်အခါအဂီၢ်န့ၣ်တက့ၢ်. ဒီပုၢ်ဝဲၢ်, တၢ်ပာ်လီၤတၢ်အဆၢတလီလၢနတၢ်အိၣ်မူအပူၤန့ၣ် မ့ၢ်တၢ်လၢအရ့ဒိၣ်နီၢ်မးန့ၣ်လီၤ. ဒ်နမ့ၢ်ပှၤကညီပှၤဟီၣ်ခိၣ်ဖိတဂၤအဃိန့ၣ် နသးတမ့ၢ်လၢၤဘၣ်, နသးမ့ၢ်တၢ်ဖံးတၢ်ညၣ်လီၤ. နနီၢ်ခိနီၢ်ခီတမ့ၢ်ထးဘၣ်, နနီၢ်ခိနီၢ်ခီမ့ၢ်ဝဲတၢ်ဃံတၢ်ကွဲ ဒီးတၢ်ဖံးတၢ်ညၣ်န့ၣ်လီၤ. နဂံၢ်နဘါတဆူၣ်တဘိယူၢ်ဃီဘၣ်, တဘျီဘျီနဂံၢ်စၢ်ဘါစၢ်ဝဲဒၣ်န့ၣ်လီၤ. နတသ့ၣ်ညါတၢ်ခဲလၢာ်ဘၣ်, နမၤတၢ်တသ့ကိးမံၤဒဲးဘၣ်. လၢတၢ်န့ၣ်အဃိ တၢ်ပာ်လီၤတၢ်အဒူၣ်အဆၢတလီ လၢနၤဒီးနပှၤဟံၣ်ဖိဃီဖိအဘၢၣ်စၢၤ လီၤဆီဒၣ်တၢ် ဟံၣ်ဖိဃီဖိလၢအအိၣ်ဒီးအစုၣ်အပျၢ်တဖၣ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. 2 ကရံၣ်သူးအဆၢဒိၣ် 6 အဆၢဖိ 14 ဟ့ၣ်ပလီၢ်ပှၤလၢ ပတကြၢးယိးဃုာ်နီၣ်ယိးဘိတဘိဃီဒီး ပှၤလၢအတၢ်ထံၣ်တၢ်ဆိကမိၣ်တလီၤပလိာ်ဒီးပှၤသ့ၣ်တဖၣ်ဘၣ်န့ၣ်လီၤ. တၢ်အံၤအခီပညီမ့ၢ်ဝဲ ပတကြၢးမၤဃုာ်မၤသကိးတၢ်ဒီး ပှၤလၢအထံၣ်အံၣ်ထံၣ်ဆံးပှၤ, ပှၤလၢအကတိၤတရီတပါပှၤ, ပှၤလၢအကတိၤဒုၣ်ဒွဲၣ်စံးအၢပှၤ, ပှၤလၢအကွၢ်ပှၤတမုာ်ခီဖျိပအိၣ်ဆူၣ်အိၣ်ချ့, ပှၤလၢအကွၢ်ပှၤတမုာ်ခီဖျိပအဲၣ်ထူအဲၣ်ယွၤ, ပှၤလၢအကွၢ်ပှၤတမုာ်ခီဖျိပသူၣ်ခုသးခု, ဒီးပှၤလၢအကွၢ်ပှၤတမုာ်ခီဖျိပဖံးတၢ်မၤတၢ်လဲၤထီၣ်လဲၤထီသ့ၣ်တဖၣ်ဘၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်ယိးဃုာ်နီၣ်ယိးဘိတဘိဃီဒီးအဝဲသ့ၣ် ကဟ့ၣ်နၤတၢ်ဆူးတၢ်ဆါ, ကဟ့ၣ်နၤတၢ်ကိၢ်တၢ်ဂီၤ, ကဟ့ၣ်နၤတၢ်သူၣ်အုးသးအုး, ဒီးကဟ့ၣ်နၤတၢ်တမုာ်တလၤသ့ၣ်တဖၣ်န့ၣ်လီၤ. ကွၢ်စီၤအၤဘြၤဟၣ် ဆဲးပနီၣ်အကီၢ်အဆၢလၢအီၤဒီးအဖိဒိၣ်ခွါစီၤလိာ်အဘၢၣ်စၢၤဒ်လဲၣ်န့ၣ်တက့ၢ်. ကွၢ်စီၤဒၤဝံး ဆဲးပနီၣ်အကီၢ်အဆၢလၢအီၤဒီးအမ့ၢ်ပှၤစီၤစီလူးအဘၢၣ်စၢၤဒ်လဲၣ်န့ၣ်တက့ၢ်. တၢ်အိၣ်စီၤဆူၣ်လိာ်သး. တၢ်အဆၢတလီလၢအဝဲသ့ၣ်ပာ်လီၤဝဲအခီၣ်ထံးကတၢၢ်တခါမ့ၢ်ဝဲ တၢ်အိၣ်စီၤဆူၣ်လိာ်သး. လံာ်စီဆှံ 1 မိၤၡ့အဆၢဒိၣ် 13 အဆၢဖိ 8 တုၤလၢ 9, ဒီးစီၤအၤဘြၤဟၣ်စံးဘၣ်စီၤလိာ်, ယဃ့ကညးနၤ, မ်တၢ်အံၤလိာ်ဆိးက့လိာ်, သုတအိၣ်ဒီးနၤဒီးယၤ, ဒီးယပှၤကွၢ်ဆၣ်ဖိကီၢ်ဖိ, ဒီးနပှၤကွၢ်ဆၣ်ဖိကီၢ်ဖိတဂ့ၤ. အဂ့ၢ်ဒ်အံၤ, ပမ့ၢ်ဒီပုၢ်ဝဲၢ်လီၤ. ကီၢ်တဘ့ၣ်အံၤအိၣ်လၢနမဲာ်ညါ, ဒီဘ့ၣ်ညါတမ့ၢ်ဘၣ်ဧါ. မၤလီၤဖးလၢ်နသးဒီးယၤတက့ၢ်. မ့မ့ၢ်လၢစုစ့ၣ်တခီဒီး, ယကလဲၤဆူစုထွဲတခီလီၤ. မ့မ့ၢ်လၢစုထွဲတခီဒီး, ယကလဲၤဆူစုစ့ၣ်တခီလီၤ. လံာ်စီဆှံဖဲအံၤတဲဘၣ်ပှၤလၢ တၢ်အ့ၣ်လိာ်ဆိးက့လိာ်အိၣ်ထီၣ်ဝဲဒၣ်လၢစီၤအၤဘြၤဟၣ်အပျဲၢ်ဒီးစီၤလိာ်အပျဲၢ်အဘၢၣ်စၢၤန့ၣ်လီၤ. စီၤအၤဘြၤဟၣ်ထံၣ်ဝဲဒၣ်လၢ တၢ်အိၣ်ဘူးလိာ်သး အိၣ်တပူၤဃီဒီးအဖိဒိၣ်ခွါစီၤလိာ်န့ၣ် တမ့ၢ်လၢတၢ်လၢအညီလၢအဝဲသ့ၣ်အဂီၢ်ဘၣ်န့ၣ်လီၤ. တၢ်အိၣ်ဘူးလိာ်သး အိၣ်တပူၤဃီဒီးအဖိဒိၣ်ခွါစီၤလိာ်န့ၣ် ကဟဲစိာ်အါထီၣ်တၢ်အ့ၣ်လိာ်ဆိးက့လိာ်, ကဟဲစိာ်အါထီၣ်တၢ်သူၣ်ဟ့သးဟ့, ဒီးကဟဲစိာ်ဝဲဒၣ်တၢ်သံတၢ်ပှၢ်န့ၣ်လီၤ. လၢတၢ်န့ၣ်အဃိ အဝဲတဲဘၣ်အဖိဒိၣ်ခွါစီၤလိာ်လၢအအိၣ်သကိးတပူၤဃီတသ့လၢၤဘၣ်န့ၣ်လီၤ. လၢတၢ်န့ၣ်အဃိ အဝဲသ့ၣ်ပာ်လီၤအသးလၢအတအိၣ်ဘူးလိာ်လၢအသးဘၣ်န့ၣ်လီၤ. တၢ်အဒူၣ်အဆၢခံခါတခါလၢအဝဲသ့ၣ်ပာ်လီၤဝဲန့ၣ်မ့ၢ်ဝဲ တၢ်တမၤသကိးလၢၤတၢ်. လံာ်စီဆှံ 1 ၡမူၤအ့လးအဆၢဒိၣ် 19 အဆၢဖိ 18, ဒီးစီၤဒၤဝံးဃ့ၢ်, ဒီးထူၣ်ဖျဲးဝဲ, ဒီးလဲၤဝဲဆူစီၤၡမူၤအ့လးအအိၣ် ဆူရၤမး, ဒီးစံးဘၣ်အီၤလၢ ကယဲၢ်တၢ်လၢစီၤစီလူးမၤအီၤ, ဒီးအဝဲဒၣ်ဒီးစီၤၡမူၤအ့လး လဲၤအိၣ်ဝဲဆိးဝဲလၢနၤဝိၣ်အပူၤလီၤ. လံာ်စီဆှံဖဲအံၤတဲဘၣ်ပှၤလၢ စီၤဒၤဝံးဃ့ၢ်ထီၣ်ကွံာ်လၢစီၤစီလူးအမဲာ်ညါ, ခီဖျိစီၤစီလူးကျဲးစၢးမၤသံအီၤ, ဒီးအဝဲဃ့ၢ်ဝဲဒၣ်တဘျီဃီလိၤလိၤဆူစီၤၡမူၤအ့လး, ပှၤလၢအဖှူတ့ၢ်စီၤဒၤဝံးဒ်သိးအကကဲထီၣ်စီၤပၤတဂၤအအိၣ်န့ၣ်လီၤ. စီၤဒၤဝံးသ့ၣ်ညါဝဲဒၣ်လၢ တၢ်အိၣ်ဘူးဒီးအမံၤပှၢ်စီၤစီလူးအံၤ တမ့ၢ်တၢ်လၢအကမၤလဲၤထီၣ်လဲၤထီအီၤဘၣ်. တၢ်အိၣ်ဘူးဒီးအမံၤပှၢ်စီၤစီလူးအံၤ တမ့ၢ်တၢ်ပူၤတၢ်ဖျဲးလၢအဂီၢ်ဘၣ်. တၢ်အိၣ်ဘူးဒီးအမံၤပှၢ်စီၤစီလူးအံၤ တမ့ၢ်တၢ်လၢအမုာ်ဝဲဒၣ်လၢအဂီၢ်ဘၣ်န့ၣ်လီၤ. စီၤဒၤဝံးသ့ၣ်ညါဝဲဒၣ်လၢ တၢ်အိၣ်ဘူးဒီးအမံၤပှၢ်စီၤစီလူးအံၤ ကဟဲစိာ်န့ၢ်ဒၣ်အီၤလၢတၢ်သံတၢ်ပှၢ်တခီန့ၣ်လီၤ. လၢတၢ်န့ၣ်အဃိ အဝဲပာ်လီၤအသးလၢအကတအိၣ်ဘူးဒီးအမံၤပှၢ်စီၤစီလူးလၢၤဘၣ်န့ၣ်လီၤ. အဝဲပာ်လီၤအသးလၢအကဟးထီၣ်ကွံာ်လၢအမံၤပှၢ်စီၤစီလူးအမဲာ်ညါ, ဒီးလဲၤအိၣ်က့ၤလၢတၢ်လီၢ်အဂၤတတီၤန့ၣ်လီၤ. အဝဲပာ်လီၤအသးလၢအတမၤသကိးလၢၤတၢ်ဒီးအမံၤပှၢ်စီၤစီလူးလၢၤဘၣ်န့ၣ်လီၤ. တၢ်အဒူၣ်အဆၢသၢခါတခါလၢအဝဲသ့ၣ်ပာ်လီၤဝဲ, တၢ်ပျၢ်တၢ်ကမၣ်. 1 ၡမူၤအ့လးအဆၢဒိၣ် 26 အဆၢဖိ 11, မ်ယွၤအသုတဒုးယူၢ်ထီၣ်ယစုထီဒါယွၤအပှၤဒိးဖှူအသးတဂၤန့ၣ်တဂ့ၤ. ဘၣ်ဆၣ်ဒီးခဲကနံၣ်အံၤ ဟံးန့ၢ်လၢ်ဘီတဘ့ၣ်လၢအခိၣ်တခၢၣ်အဃၢၤ, ဒီးထံအပလီန့ၣ်တက့ၢ်. ဒီးမ်ပဟးထီၣ်တက့ၢ်. လံာ်စီဆှံဖဲအံၤတဲဘၣ်ပှၤလၢ စီၤဒၤဝံးတသးအိၣ်မၤသံအမံၤပှၢ် လၢအမ့ၢ်ယွၤအပှၤဒိးဖှူနီတစဲးဘၣ်န့ၣ်လီၤ. စီၤဒၤဝံးပျၢ်အမံၤပှၢ်အတၢ်ကမၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် စီၤစီလူးမ့ၢ်ယွၤအပှၤဒိးဖှူ, စီၤစီလူးမ့ၢ်စီၤပၤ, ဒီးစီၤစီလူးမ့ၢ်အမံၤပှၢ်အဃိန့ၣ်လီၤ. စီၤဒၤဝံးသ့ၣ်ညါဝဲဒၣ်လၢ တၢ်မၤသံယွၤအပှၤဒိးဖှူန့ၣ်တဂ့ၤဘၣ်. တၢ်မၤသံထံကီၢ်ဒီတဘ့ၣ်အစီၤပၤန့ၣ်တဂ့ၤဘၣ်. ဒီးတၢ်မၤသံအမံၤပှၢ်န့ၣ် တမ့ၢ်တၢ်လၢအဂ့ၤဘၣ်န့ၣ်လီၤ. စီၤဒၤဝံးသ့ၣ်ညါဝဲဒၣ်လၢ တၢ်သူၣ်ဟ့သးဟ့, သူၣ်က့ၣ်သးကါယွၤအပှၤဒိးဖှူ, ဒီးမၤသံအီၤန့ၣ် ဒုးအိၣ်ထီၣ်တၢ်ဖ့ၣ်ဆၢလၢယွၤဒီးစီၤဒၤဝံးအဘၢၣ်စၢၤသ့ဝဲဒၣ်န့ၣ်လီၤ. တၢ်သူၣ်ဟ့သးဟ့, သူၣ်က့ၣ်သးကါ, ဒီးမၤသံထံကီၢ်ဒီတဘ့ၣ်အစီၤပၤန့ၣ် ဒုးအိၣ်ထီၣ်တၢ်ဘၣ်ဂံာ်ဂူာ်လၢထံဖိကီၢ်ဖိ ဒီးစီၤဒၤဝံးအဘၢၣ်စၢၤသ့ဝဲဒၣ်န့ၣ်လီၤ. ဒီးတၢ်မၤသံအနီၢ်ကစၢ်ဒၣ်ဝဲအမံၤပှၢ်န့ၣ် ဒုးအိၣ်ထီၣ်တၢ်ဘၣ်ဂံာ်ဂူာ်လၢအမါဒီးအီၤအဘၢၣ်စၢၤ, ဒီးအဘူးအတံၢ်အဘၢၣ်စၢၤသ့ဝဲဒၣ်န့ၣ်လီၤ. လၢတၢ်န့ၣ်အဃိ စီၤဒၤဝံးဃုထၢပျၢ်ဝဲဒၣ်စီၤစီလူးလၢအမ့ၢ်ယွၤအပှၤဒိးဖှူ, စီၤစီလူးလၢအမ့ၢ်ကီၢ်အံၣ်စရ့လးအစီၤပၤ, ဒီးစီၤစီလူးလၢအမ့ၢ်အမံၤပှၢ်အတၢ်ကမၣ်လၢာ်လၢာ်ဆ့ဆ့န့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, ခိးခါခံပတီၢ်တပတီၢ်လၢနကဒီသဒၢလီၤက့ၤနနီၢ်ကစၢ်အသး, ဒီးသဘျ့ထီၣ်ကွံာ်လၢဟံၣ်ဖိဃီဖိလၢအအိၣ်ဒီးအစုအပျၢ်အပူၤအဂီၢ်န့ၣ်, နကြၢးကွၢ်လိစီၤအၤဘြၤဟၣ် ဒီးစီၤဒၤဝံးန့ၣ်လီၤ. ပာ်ပနီၣ်တၢ်အဒူၣ်အဆၢလၢနၤဒီးအီၤအဘၢၣ်စၢၤန့ၣ်တက့ၢ်. ဒီးအိၣ်မူလူၤထွဲအီၤထီဘိတက့ၢ်. ဒီပုၢ်ဝဲၢ်, ယဘါထုကဖၣ်လၢနဂီၢ်လၢယ့ၣ်ၡူးခရံာ်အမံၤစီဆှံ, မ်ယွၤဟ့ၣ်လီၤနၤတၢ်သူၣ်ဒူသးဒူ ဒီးတၢ်ကူၣ်သ့ ဖဲနပာ်လီၤတၢ်အဒူၣ်အဆၢအခါတက့ၢ်. မ်ယွၤဒုးနဲၣ်နၤ တၢ်အဒူၣ်အမနုၤတဖၣ်လၢနကြၢးပာ်လီၤအီၤ, ဒီးဟ့ၣ်ဂံၢ်ဟ့ၣ်ဘါနၤလၢနကမူထွဲမၤထွဲအီၤအဂီၢ်တက့ၢ်. မ်ယွၤအသးစီဆှံမၤစၢၤနၤဒီးဟ့ၣ်ကူၣ်ဟ့ၣ်ဖးနၤန့ၣ်တက့ၢ်. သၢ, တၢ်မၤစှၤလီၤတၢ်ဘၣ်ထွဲလိာ်သး. ဒီပုၢ်ဝဲၢ်, မ့တမ့ၢ်လၢနသ့ၣ်ညါတၢ်ဂ့ၢ်လၢနအဲၣ်ဒိးမၤစှၤလီၤနတၢ်ဘၣ်ထွဲလိာ်နသးဒီးနပှၤဟံၣ်ဖိဃီဖိအဂ့ၢ်အကျိၤ လီၤတံၢ်လီၤဆဲး, နမ့ၢ်တသ့ၣ်ညါထံတၢ်အစုၣ်အပျၢ်လၢနဟံၣ်ပူၤဃီပူၤ, ဒီးသ့ပာ်လီၤတၢ်အဒူၣ်အဆၢလီၤတံၢ်လီၤဆဲးဘၣ်န့ၣ်, တၢ်မၤစှၤလီၤတၢ်ဘၣ်ထွဲလိာ်သးဒီးနပှၤဟံၣ်ဖိဃီဖိ လၢအအိၣ်ဒီးအစုၣ်အပျၢ်န့ၣ် တမ့ၢ်တၢ်လၢအညီနီတစဲးဘၣ်န့ၣ်လီၤ. ဘၣ်ဆၣ် နမ့ၢ်သ့ၣ်ညါလၢဘၣ်မနုၤအဃိနအဲၣ်ဒိးမၤစှၤလီၤနတၢ်ဘၣ်ထွဲလိာ်နသးဒီးနပှၤဟံၣ်ဖိဃီဖိအဂ့ၢ်အကျိၤလီၤတံၢ်လီၤဆဲး, ဒီးနမ့ၢ်သ့ပာ်လီၤတၢ်အဒူၣ်အဆၢလၢနၤဒီးနပှၤဟံၣ်ဖိဃီဖိအဘၢၣ်စၢၤန့ၣ်, လၢတၢ်ကထုးယံၤကွံာ်နသး, မ့တမ့ၢ် တၢ်မၤစှၤလီၤတၢ်ဘၣ်ထွဲလိာ်သးဒီးနပှၤဟံၣ်ဖိဃီဖိန့ၣ် ဃုာ်ဒီးယွၤအတၢ်မၤစၢၤန့ၣ် နမၤသ့ ဒီးနမၤန့ၢ်ဝဲဒၣ်န့ၣ်လီၤ. ဒီပုၢ်ဝဲၢ်, နမ့ၢ်ဖးလၢ 1 ၡမူၤအ့လး အဆၢဒိၣ် 18, အဆၢဒိၣ် 19, ဒီးအဆၢဒိၣ် 20, ဒီးအဆၢဒိၣ် 21 အပူၤန့ၣ်, နကထံၣ်ဘၣ်လၢစီၤဒၤဝံးကျဲးစၢး မၤစှၤလီၤအတၢ်ဘၣ်ထွဲလိာ်အသးဒီးအမံၤပှၢ်စီၤစီလူးန့ၣ်လီၤ. စီၤဒၤဝံးတပာ်ဖျါထီၣ်အသးလၢစီၤစီလူးအမဲာ်ညါထီဘိလၢၤဘၣ်. စီၤဒၤဝံးတဆဲးကျိးလီၤဒီးအမံၤပှၢ်စီၤစီလူးထီဘိလၢၤဘၣ်. စီၤဒၤဝံးကျဲးစၢးအိၣ်ယံၤဒီးအမံၤပှၢ်စီၤစီလူး တသ့ဖဲအသ့ထီဘိန့ၣ်လီၤ. စီၤဒၤဝံးမၤဒ်အံၤ တမ့ၢ်လၢအတအဲၣ်အမံၤပှၢ်စီၤစီလူးအဃိဘၣ်. စီၤဒၤဝံးသ့ၣ်ညါဝဲဒၣ်လၢ တၢ်အိၣ်ဘူးဒီးအမံၤပှၢ်စီၤစီလူးန့ၣ် မ့ၢ်တၢ်လီၤပျံၤလီၤဘၣ်ယိၣ်လၢအနီၢ်ခိ ဒီးအနီၢ်သးတၢ်အိၣ်ဆူၣ်အိၣ်ချ့အဂီၢ်အဃိ, စီၤဒၤဝံးမၤစှၤလီၤအတၢ်ဘၣ်ထွဲလိာ်အသးဒီးအမံၤပှၢ်စီၤစီလူးန့ၣ်လီၤ. စီၤဒၤဝံးသ့ၣ်ညါဝဲဒၣ်လၢ လၢအနီၢ်ကစၢ်တၢ်အိၣ်ဆူၣ်အိၣ်ချ့အဂီၢ်, ဒီးလၢကစၢ်ယွၤအတၢ်ကိးလၢအတၢ်အိၣ်မူဆူညါကလၢထီၣ်ပှဲၤထီၣ်အဂီၢ်, မူဒါအိၣ်လၢအနီၢ်ကစၢ်ဒၣ်ဝဲအစုပူၤန့ၣ်လီၤ. လၢတၢ်န့ၣ်အဃိအလီၢ်အိၣ်သပှၢ်ကတၢၢ်လၢ အဝဲကဘၣ်မၤစှၤလီၤအတၢ်ဘၣ်ထွဲလိာ်အသးဒီးအမံၤပှၢ်စီၤစီလူးန့ၣ်လီၤ. လံာ်စီဆှံ ကတိၤဒိအဆၢဒိၣ် 4 အဆၢဖိ 14 တုၤလၢ 15, လဲၤတၢ်လၢပှၤတတီတလိၤအကျဲတဂ့ၤ, ဒီးပိာ်ပှၤအၢအကျဲဧိၤကပူၤတဂ့ၤ, ဟးဆှဲးအီၤတက့ၢ်, လဲၤတရူးအီၤတဂ့ၤ, ဃၣ်ကွံာ်နသးလၢအီၤဒီးလဲၤတၢ်တက့ၢ်. 1 ကရံၣ်သူးအဆၢဒိၣ် 15 အဆၢဖိ 13, သုတလီၤလီၤသုသးတဂ့ၤ, တၢ်ရ့လိာ်လၢအအၢအသီန့ၣ် မၤအၢလီၤတၢ်အလုၢ်အလၢ်အဂ့ၤတဖၣ်လီၤ. ဒီပုၢ်ဝဲၢ်, လံာ်စီဆှံဖဲအံၤတဲဘၣ်ပှၤလၢ ပတဘၣ်လဲၤသကိးတၢ်ဒီးပှၤတတီတလိၤဘၣ်, ပတဘၣ်ပိာ်ကျဲတဘိဃီဒီးပှၤတတီတလိၤဘၣ်, ပကဘၣ်ဟးဆှဲးပှၤတတီတလိၤလီၤ. ပတဘၣ်အိၣ်ဘူးဒီးအဝဲသ့ၣ်ဘၣ်, ပတဘၣ်ကွၢ်အဝဲသ့ၣ်အမဲာ်ဘၣ်, ပကဘၣ်လဲၤဒၣ်တၢ်လၢပကစၢ်အကျဲန့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်လဲၤသကိးတၢ်ဒီးအဝဲသ့ၣ်, တၢ်မၤသကိးတၢ်ဒီးအဝဲသ့ၣ်, တၢ်အိၣ်ဘူးသကိးဒီးအဝဲသ့ၣ်, တၢ်ကွၢ်အဝဲသ့ၣ်အမဲာ်, ဒီးတၢ်သူသကိးတၢ်ဆၢကတီၢ်ဒီးအဝဲသ့ၣ်န့ၣ် မၤအၢလီၤဝဲနလုၢ်ဂ့ၤလၢ်ဝါ, မၤဟးဂီၤနတၢ်သ့ၣ်စူၤဆဲးလၤ, မၤဟးဂီၤနတၢ်စူၢ်တၢ်နာ်, မၤဟးဂီၤတၢ်အဂ့ၤအဝါ, အစီအဆှံ, အတီအလိၤလၢအအိၣ်လၢနပူၤ, လၢယွၤဟ့ၣ်လီၤနၤသ့ၣ်တဖၣ်န့ၣ်လီၤ. ဒီပုၢ်ဝဲၢ်, ယအၢၣ်လီၤဒီးသ့ၣ်ညါယဲဒၣ်န့ၣ်လီၤ. ပှၤသ့ၣ်တဖၣ်အံၤ မ့တမ့ၢ်နပှၤဟံၣ်ဖိဃီဖိဘၣ်န့ၣ် နအိၣ်ယံၤဒီးအဝဲသ့ၣ်ညီ, နဟးဆှဲးအဝဲသ့ၣ်ညီ, ဒီးနတမၤမူမၤသကိးဒီးအဝဲသ့ၣ်ညီဝဲဒၣ်န့ၣ်လီၤ. ဘၣ်ဆၣ် ပှၤသ့ၣ်တဖၣ်အံၤ မ့မ့ၢ်ပှၤအီၣ်မ့ၤတကပၢၤဃီဒီးနၤ, မ့မ့ၢ်နမါ, မ့မ့ၢ်နဝၤ, မ့မ့ၢ်နမိၢ်နပၢ်, မ့မ့ၢ်နဒီပုၢ်ဝဲၢ်, မ့မ့ၢ်နဖိနလံၤ, မ့မ့ၢ်နမံၤပှၢ်ခံနဲ, မ့မ့ၢ်နဒဲးနမး, ဒီးမ့မ့ၢ်နဖံးဘူးညၣ်တံၢ်န့ၣ်, လၢနကမၤစှၤလီၤနတၢ်ဘၣ်ထွဲလိာ်အသးဒီးအဝဲသ့ၣ်အဂီၢ်, တမ့ၢ်တၢ်လၢအညီနီတစဲးဘၣ်န့ၣ်လီၤ. ဒီပုၢ်ဝဲၢ်, ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, ဖဲယွၤအသးစီဆှံဒုးနဲၣ်နၤလၢ နကဘၣ်မၤစှၤလီၤနတၢ်ဘၣ်ထွဲလိာ်နသးဒီးနပှၤဟံၣ်ဖိဃီဖိ လၢအအိၣ်ဒီးအစုၣ်အပျၢ်အခါ, မ်ယွၤမၤပှဲၤနၤဒီးတၢ်ဂံၢ်တၢ်ဘါ, တၢ်သူၣ်ဒူသးဒူ, တၢ်သးကျၢၤမုာ်ဆှုာ်, ဒီးတၢ်အိၣ်ဖျါလီၤတံၢ်လီၤဆဲးသ့ၣ်တဖၣ်န့ၣ်တက့ၢ်. မ်ယွၤယူာ်ထီၣ်အစုဒီးဆှၢနၤ, ဒီးဟ့ၣ်လီၤနၤတၢ်မၤနၢၤန့ၣ်တက့ၢ်. လွံၢ်, တၢ်ကွၢ်ထွဲလီၤက့ၤနနီၢ်ကစၢ်အတၢ်အိၣ်ဆူၣ်အိၣ်ချ့. ပှၤလၢအကဘၣ်ကွၢ်ထွဲနတၢ်အိၣ်ဆူၣ်အိၣ်ချ့န့ၣ်မ့ၢ်ဝဲနနီၢ်ကစၢ်န့ၣ်လီၤ. ဒ် 1 ကရံၣ်သူးအဆၢဒိၣ် 6 အဆၢဖိ 19 စံးဝဲအသိး, နနီၢ်ခိအဝဲအံၤ မ့ၢ်ဝဲယွၤအတၢ်လုၢ်ဟံၣ်န့ၣ်လီၤ. ဒ်သိးနနီၢ်ခိကအိၣ်ဆူၣ်အိၣ်ချ့အဂီၢ် မ့ၢ်ဝဲနမူနဒါန့ၣ်လီၤ. ဒ်သိးနနီၢ်ခိကကျၢၤကမၣ်အဂီၢ် မ့ၢ်ဝဲနမူနဒါန့ၣ်လီၤ. ဒ်သိးနနီၢ်ခိကဖျါကဆှဲကဆှီအဂီၢ် မ့ၢ်ဝဲနမူနဒါန့ၣ်လီၤ. လၢတၢ်န့ၣ်အဃိ တၢ်အံးထွဲကွၢ်ထွဲလီၤက့ၤနနီၢ်ကစၢ် နီၢ်ခိဒီးနီၢ်သးတၢ်အိၣ်ဆူၣ်အိၣ်ချ့န့ၣ် မ့ၢ်ဝဲနမူနဒါန့ၣ်လီၤ. ဒ်နသ့ၣ်ညါအသိးလီၤ. တၢ်အိၣ်ဆိးလၢဟံၣ်ဖိဃီဖိလၢအအိၣ်ဒီးအစုၣ်အပျၢ်အပူၤ, မၤဟးဂီၤနနီၢ်ခိတၢ်အိၣ်ဆူၣ်အိၣ်ချ့သ့ဝဲ, မၤဟးဂီၤနနီၢ်သးတၢ်အိၣ်ဆူၣ်အိၣ်ချ့သ့ဝဲ, မၤဟးဂီၤနတၢ်နာ်န့ၢ်လီၤနသးလၢကစၢ်ယွၤအပူၤသ့ဝဲ, မၤဟးဂီၤနလုၢ်ဂ့ၤလၢ်ဝါသ့ဝဲ, မၤဟးဂီၤနတၢ်ဆိကမိၣ်တၢ်အိၣ်ဆူၣ်အိၣ်ချ့သ့ဝဲ, မၤဟးဂီၤနတၢ်သးဂဲၤတၢ်အိၣ်ဆူၣ်အိၣ်ချ့သ့ဝဲ, ဒီးမၤဟးဂီၤနတၢ်အဲၣ်တၢ်ကွံသ့ဝဲအဃိ, မ့ၢ်တၢ်အရ့ဒိၣ်ဒိၣ်မးလၢ နကကွၢ်ထွဲလီၤက့ၤနနီၢ်ကစၢ်တၢ်အိၣ်ဆူၣ်အိၣ်ချ့ ဖဲနအိၣ်လၢဟံၣ်ဖိဃီဖိလၢအအိၣ်ဒီးအစုၣ်အပျၢ်အပူၤအခါန့ၣ်လီၤ. လံာ်စီဆှံ 1 ၡမူၤအ့လးအဆၢဒိၣ် 20 အဆၢဖိ 24, ဒီးစီၤဒၤဝံးပာ်ခူသူၣ်အသးလၢတၢ်ပျီပူၤ, ဒီးတုၤလါထီၣ်သီအနံၤဒီး စီၤပၤဆ့ၣ်နီၤဒ်သိးအကအီၣ်တၢ်လီၤ. လံာ်စီဆှံဖဲအံၤပာ်ဖျါထီၣ်ဝဲဒၣ်လၢ စီၤဒၤဝံးပာ်ခူသူၣ်အသးလၢအနီၢ်ကစၢ်တၢ်ဘံၣ်တၢ်ဘၢအဂီၢ်, အနီၢ်ကစၢ်တၢ်ပူၤတၢ်ဖျဲးအဂီၢ်, ဒီးအနီၢ်ကစၢ်အသးသမူအဂီၢ်, ဒီးအနီၢ်ကစၢ်တၢ်အိၣ်ဆူၣ်အိၣ်ချ့အဂီၢ်န့ၣ်လီၤ. အဝဲသ့ၣ်ညါဝဲဒၣ်လၢ တၢ်အိၣ်ဘူးဒီးစီၤစီလူး တမ့ၢ်တၢ်အဂ့ၤလၢအဂီၢ်ဘၣ်န့ၣ်လီၤ. လၢတၢ်န့ၣ်အဃိ အဝဲကွၢ်ထွဲကတဲာ်ကတီၤလီၤက့ၤအနီၢ်ကစၢ်တၢ်အိၣ်ဆူၣ်အိၣ်ချ့, အနီၢ်သးတၢ်အိၣ်ဆူၣ်အိၣ်ချ့, အတၢ်ဆိကမိၣ်တၢ်အိၣ်ဆူၣ်အိၣ်ချ့, ဒီးအတၢ်သးဂဲၤတၢ်အိၣ်ဆူၣ်အိၣ်ချ့ခီဖျိ တၢ်တမၤဃုာ်မၤသကိးလၢတၢ်ဒီး အမ့ၢ်ပှၤစီၤစီလူးလၢၤဘၣ်န့ၣ်လီၤ. နမ့ၢ်ဖးလၢ 1 ၡမူၤအ့လးအဆၢဒိၣ် 20 အပူၤဒီးတဆၢဒိၣ်န့ၣ် ဘၣ်ထွဲဝဲဒၣ်ဒီးစီၤဒၤဝံး ဒီးစီၤယိၤနၤသၣ် လၢအမ့ၢ်စီၤစီလူးအဖိခွါအတၢ်ကတိၤသကိးန့ၣ်လီၤ. တၢ်ဂ့ၢ်လၢစီၤဒၤဝံးပာ်ခူသူၣ်အသးလၢစီၤစီလူးအမဲာ်ညါန့ၣ် မ့ၢ်ဝဲလၢစီၤဒၤဝံးအတၢ်အိၣ်ဆူၣ်အိၣ်ချ့အဂီၢ်, စီၤဒၤဝံးအတၢ်ပူၤတၢ်ဖျဲးအဂီၢ်, ဒီးလၢစီၤဒၤဝံးကမူဒံးဆူညါအဂီၢ်န့ၣ်လီၤ. လၢတၢ်န့ၣ်အဃိ လၢနတၢ်ပူၤတၢ်ဖျဲးအဂီၢ်, ဒီးလၢနတၢ်အိၣ်မူဆူညါအဂီၢ် ကွၢ်ထွဲလီၤက့ၤနနီၢ်ကစၢ်အသးဂ့ၤဂ့ၤန့ၣ်တက့ၢ်. ဒီပုၢ်ဝဲၢ်, ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယွၤမၤစၢၤနၤဒ်သိးနကသ့ကတဲာ်ကတီၤလီၤက့ၤနနီၢ်ကစၢ်တၢ်အိၣ်ဆူၣ်အိၣ်ချ့န့ၣ်တက့ၢ်. မ်ယွၤဒုးထံၣ်နၤကျဲတဖၣ်လၢ နကသ့ကတဲာ်ကတီၤလီၤက့ၤနနီၢ်ကစၢ်တၢ်အိၣ်ဆူၣ်အိၣ်ချ့အဂီၢ်န့ၣ်တက့ၢ်. မ်ယွၤဒုးကပီၤထီၣ်နၤလၢအမဲာ်, ဒီးဒုးနဲၣ်နၤကျဲတဖၣ်လၢ တၢ်ကဟုကယာ်လီၤက့ၤနနီၢ်ကစၢ်အသးအဂီၢ်န့ၣ်တက့ၢ်. မ်ယွၤကဲထီၣ်နတၢ်ပူၤတၢ်ဖျဲးအလီၢ်တက့ၢ်. မ်ယွၤကဲထီၣ်နတၢ်အိၣ်သဒၢအလီၢ်တက့ၢ်. မ်ယွၤကဲထီၣ်နတၢ်ဂံၢ်တၢ်ဘါတက့ၢ်. မ်ယွၤကဲထီၣ်တၢၣ်ထီခၢၣ်သနၢၣ်တဖျၢၣ်လၢနဂီၢ်တက့ၢ်. မ်ယွၤဆှၢလီၤတံၤသကိးအဂ့ၢ်လၢနဂီၢ်, ဒ်ယွၤဆှၢလီၤစီၤယိၤနၤသၣ်လၢစီၤဒၤဝံးအဂီၢ်န့ၣ်တက့ၢ်. ဒ်စီၤဒၤဝံးဃ့ၢ်ဆူစီၤၡမူၤအ့လးအအိၣ်ဒီးတဲဘၣ်အီၤလၢတၢ်ကဲထီၣ်အသးခဲလၢာ်အသိးန့ၣ်, မ်နဃ့ၢ်ဆူယွၤအအိၣ်, ဒီးတဲဘၣ်အီၤလၢတၢ်လၢနလဲၤခီဖျိကွၢ်ဆၢၣ်မဲာ်ဘၣ်အီၤခဲလၢာ်န့ၣ်တက့ၢ်. မ်ယွၤဒိးအနၢ်လၢနတၢ်ထုကဖၣ်, ဒီးစံးဆၢနၤတက့ၢ်. မ်ယွၤဒုးအိၣ်ဘံၣ်အိၣ်ဘၢနၤလၢအစုတၢ်အဲၣ်ကဒုအဖီလာ်န့ၣ်တက့ၢ်. မ်ယွၤဟ့ၣ်လီၤနၤဂံၢ်ဘါ, ဒီးတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. မ်နနီၢ်ခိ, နနီၢ်သး, နတၢ်ဆိကမိၣ်, ဒီးနတၢ်သးဂဲၤအကျိၤအကျဲခဲလၢာ် အိၣ်ဆူၣ်အိၣ်ချ့ဒီးမၤတၢ်ဂ့ၤဂ့ၤန့ၣ်တက့ၢ်. ယဲၢ်, တၢ်ဃုထံၣ်န့ၢ်တၢ်မၤစၢၤ. ဒီပုၢ်ဝဲၢ်, တၢ်ဃုထံၣ်န့ၢ်တၢ်မၤစၢၤလၢနကဒီသဒၢလီၤက့ၤနနီၢ်ကစၢ်အသး, ဒီးတၢ်ဃုထံၣ်န့ၢ်တၢ်ထူၣ်ဖျဲးဒီးတၢ်သဘျ့လၢနနီၢ်ကစၢ်အဂီၢ်န့ၣ် မ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. သ့ၣ်ညါနဲဒၣ်လၢ လၢဟီၣ်ခိၣ်တဘ့ၣ်အံၤအဖီခိၣ် ပ ဖိလံၤလၢအဒိၣ်ထီၣ်ဘၣ်လၢဟံၣ်ဖိဃီဖိလၢအအိၣ်ဒီးအစုၣ်အပျၢ်အပူၤ အိၣ်ဝဲလၢအကထိန့ၣ်တက့ၢ်. ပှၤလၢအအိၣ်ဘၣ်လၢဟံၣ်ဖိဃီဖိလၢအအိၣ်ဒီးအစုၣ်အပျၢ်အပူၤန့ၣ် အိၣ်ဝဲလၢအကလီကလးန့ၣ်တက့ၢ်. တမ့ၢ်ထဲနၤတဂၤဘၣ်. ပှၤတနီၤပူၤဖျဲးဒီးသဘျ့ထီၣ်ကွံာ်ဝဲဒၣ်န့ၣ်လီၤ. ပှၤတနီၤနီၤတပူၤဖျဲးထီၣ်ကွံာ်ဘၣ်အဃိ တၢ်စုၣ်တၢ်ပျၢ်အဝဲန့ၣ်အီၣ်ဂီၤအီၤလၢအတၢ်အိၣ်မူအပူၤ တစိၤဒၣ်အီၤန့ၣ်လီၤ. လၢတၢ်န့ၣ်အဃိ နမ့ၢ်အိၣ်ဘၣ်လၢဟံၣ်ဖိဃီဖိလၢအအိၣ်ဒီးအစုၣ်အပျၢ်အပူၤခဲအံၤန့ၣ် ဃုထံၣ်န့ၢ်တၢ်မၤစၢၤတဘျီဃီ တသ့ဖဲအသ့လၢအဆိအချ့န့ၣ်တက့ၢ်. လံာ်စီဆှံ 1 ၡမူၤအ့လး အဆၢဒိၣ် 19 အဆၢဖိ 18, ဒီးစီၤဒၤဝံးဃ့ၢ်, ဒီးထူၣ်ဖျဲးဝဲ, ဒီးလဲၤဝဲဆူစီၤၡမူၤအ့လးအအိၣ် ဆူရၤမး, ဒီးစံးဘၣ်အီၤလၢ ကယဲၢ်တၢ်လၢစီၤစီလူးမၤအီၤ, ဒီးအဝဲဒၣ်ဒီးစီၤၡမူၤအ့လး လဲၤအိၣ်လဲၤဆိးလၢနၤဝိၣ်အပူၤလီၤ. လံာ်စီဆှံဖဲအံၤပာ်ဖျါထီၣ်ဝဲဒၣ်လၢ စီၤဒၤဝံးဃ့ၢ်ပူၤဖျဲးထီၣ်ကွံာ်အသးလၢအမ့ၢ်ပှၤစီၤစီလူးအအိၣ်, ဒီးဃ့ၢ်ဝဲတဘျီဃီဆူစီၤၡမူၤအ့လး လၢအမ့ၢ်ယွၤအဝံအအိၣ်, ဒီးစီၤၡမူၤအ့လးလၢအဖှူတ့ၢ်အီၤတဂၤအအိၣ်န့ၣ်လီၤ. ဖဲန့ၣ်စီၤဒၤဝံးတဲဘၣ်စီၤၡမူၤအ့လးလၢတၢ်မၤအသးခဲလၢာ်အဂ့ၢ်အကျိၤန့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, နမ့ၢ်အိၣ်ဘၣ်လၢဟံၣ်ဖိဃီဖိလၢအအိၣ်ဒီးအစုၣ်အပျၢ်အပူၤန့ၣ် ကွၢ်လိစီၤဒၤဝံးတက့ၢ်. ဃ့ၢ်ဆူကစၢ်ယွၤအအိၣ်တက့ၢ်. ဃ့ၢ်ဆူယွၤအဝံအအိၣ်တက့ၢ်. ဃ့ၢ်ဆူနသရၣ်သမါ ပှၤလၢနပာ်ဂံၢ်ပာ်ဘါအီၤတဂၤဂၤအအိၣ်တက့ၢ်. ဃ့ၢ်ဆူတံၤသကိးလၢနနာ်န့ၢ်အီၤတဂၤဂၤအအိၣ်တက့ၢ်. ဃ့ၢ်ဆူပှၤဘၣ်မူဘၣ်ဒါလၢနနာ်န့ၢ်အီၤသ့တဂၤဂၤအအိၣ်တက့ၢ်. ဃ့ၢ်ဆူတၢ်ကရၢကရိတဖုဖုလၢနနာ်န့ၢ်အီၤသ့အအိၣ်န့ၣ်တက့ၢ်. ဒီးတဲဘၣ်အီၤလၢနတၢ်လဲၤခီဖျိကွၢ်ဆၢၣ်မဲာ်ခဲလၢာ်န့ၣ်တက့ၢ်. ဒီပုၢ်ဝဲၢ်, စီၤဒၤဝံးမ့ၢ်ဆဲးအိၣ်လၢစီၤစီလူးအဟံၣ်ပူၤန့ၣ် သပှၢ်ကတၢၢ်စီၤစီလူးကမၤသံအီၤန့ၣ်လီၤ. လၢတၢ်န့ၣ်အဃိ ကျဲထဲတဘိလၢစီၤဒၤဝံးကဆဲးအိၣ်မူဘၣ်ဒံးဆူညါအဂီၢ် စီၤဒၤဝံးကဘၣ်ဃ့ၢ်ထီၣ်ကွံာ်လၢစီၤစီလူးအဟံၣ်ပူၤန့ၣ်လီၤ. ခီဖျိစီၤဒၤဝံးဃ့ၢ်ထီၣ်ကွံာ်လၢစီၤစီလူးအဟံၣ်ပူၤအဃိ စီၤဒၤဝံးအိၣ်မူဘၣ်ဒံးဆူညါန့ၣ်လီၤ. ခီဖျိစီၤဒၤဝံးဃုထံၣ်န့ၢ်တၢ်မၤစၢၤလၢယွၤအဝံစီၤၡမူၤအ့လးအအိၣ်အဃိ စီၤဒၤဝံးမၤလၢထီၣ်ပှဲၤထီၣ်ဝဲယွၤအတၢ်ကိၢ်လၢအဂီၢ်န့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, ဃ့ၢ်ထီၣ်ကွံာ်တက့ၢ်. ဃုထံၣ်န့ၢ်တၢ်မၤစၢၤတက့ၢ်. နမ့ၢ်တဃုထံၣ်န့ၢ်တၢ်မၤစၢၤ ဒီးဃ့ၢ်ပူၤဖျဲးထီၣ်ကွံာ်နသးဘၣ်န့ၣ် တၢ်စုၣ်တၢ်ပျၢ်အဝဲန့ၣ် မၤသံနၤသ့ဝဲဒၣ်န့ၣ်လီၤ. ဒီပုၢ်ဝဲၢ်, လၢတၢ်အိၣ်သးတခါခါအဃိ နဃ့ၢ်ဆူနတံၤသကိးအအိၣ်လၢတၢ်မၤစၢၤအဂီၢ်မ့ၢ်တသ့, နဃ့ၢ်ဆူတၢ်ကရၢကရိတဖုဖုအအိၣ်လၢတၢ်မၤစၢၤအဂီၢ်မ့ၢ်တသ့, နဃ့ၢ်ဆူပှၤခိၣ်ပှၤနၢ်တဂၤဂၤ လၢတၢ်မၤစၢၤအဂီၢ်မ့ၢ်တသ့, နဃ့ၢ်ဆူပှၤဘၣ်မူဘၣ်ဒါတဂၤဂၤအအိၣ် လၢတၢ်မၤစၢၤအဂီၢ်မ့ၢ်တသ့န့ၣ်, ဃ့ၢ်ဆူကစၢ်ယွၤအအိၣ်န့ၣ်တက့ၢ်. ဃ့ၢ်ဆူကစၢ်ယ့ၣ်ၡူးခရံာ်အအိၣ်န့ၣ်တက့ၢ်. ဃ့ၢ်ဆူယွၤအသးစီဆှံအအိၣ်န့ၣ်တက့ၢ်. တဲဘၣ်အီၤလၢတၢ်လၢနလဲၤခီဖျိကွၢ်ဆၢၣ်မဲာ်ခဲလၢာ်တက့ၢ်. ယနာ်သပှၢ်ကတၢၢ်လၢ ကစၢ်ယွၤကမၤစၢၤနၤသပှၢ်ကတၢၢ်န့ၣ်လီၤ. တဘၣ်ပျဲတၢ်အစုၣ်အပျၢ်အဝဲန့ၣ် နုာ်လီၤဆူနပူၤတဂ့ၤ. တဘၣ်ပျဲတၢ်အစုၣ်အပျၢ်အဝဲန့ၣ် နုာ်လီၤဆူနတၢ်ဆိကမိၣ်အပူၤတဂ့ၤ. တဘၣ်ပျဲတၢ်အစုၣ်အပျၢ်အဝဲန့ၣ် နုာ်လီၤဆူနသးအပူၤတဂ့ၤ. တဘၣ်ပျဲတၢ်အစုၣ်အပျၢ်အဝဲန့ၣ် နုာ်လီၤဆူနတၢ်သးဂဲၤအပူၤတဂ့ၤ. မၤပနီၣ်တၢ်အဒူၣ်အဆၢလၢနၤဒီးအီၤအဘၢၣ်စၢၤတက့ၢ်. မၤစှၤလီၤနတၢ်ဘၣ်ထွဲလိာ်နသးတက့ၢ်. ကွၢ်ထွဲလီၤနနီၢ်ကစၢ်အတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ကွၢ်ထွဲလီၤနတၢ်ဆိကမိၣ်အတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ကွၢ်ထွဲလီၤနတၢ်သးဂဲၤအတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ကွၢ်ထွဲလီၤနနီၢ်သးအတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ဒီပုၢ်ဝဲၢ်, ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, ဖဲနဃုထံၣ်န့ၢ်တၢ်မၤစၢၤအခါ, မ်ယွၤဆှၢလီၤတံၤသကိးတဂၤဂၤလၢအကသ့သူၣ်ကညီၤသးကညီၤနၤ, ဒီးသးအိၣ်မၤစၢၤနၤတက့ၢ်. မ်ယွၤဆှၢလီၤပှၤဘၣ်မူဘၣ်ဒါတဂၤဂၤ လၢအဲၣ်ဘၣ်နၤဒီးသးအိၣ်ကဟုကယာ်နၤန့ၣ်တက့ၢ်. မ်ယွၤဆှၢလီၤတၢ်ကရၢကရိတဖုဖုလၢအသးအိၣ်နၤဒီးဒီသဒၢနၤ, ဒီးသးအိၣ်လၢနကမူဒံးဆူညါအဂီၢ်န့ၣ်တက့ၢ်. မ်ယွၤဆှၢလီၤအကလူးဒီးတၢ်သုးမုၢ်ဂီၢ်မုၢ်, ဒ်သိးအကသူၣ်ဒဲဝးတရံးနၤ, ဒီးအံးထွဲကွၢ်ထွဲနၤန့ၣ်တက့ၢ်. မ်ယွၤလီၣ်ဖျါထီၣ်အတၢ်မၤစၢၤလၢနဂီၢ်လၢကျဲတဘိဘိန့ၣ်တက့ၢ်. မ်ယွၤစိာ်ဃာ်နၤလၢအစု, ဒီးဖိးဟုဃာ်နၤဃံးဃံးန့ၣ်တက့ၢ်. မ်နနီၢ်ခိ, နနီၢ်သး, နတၢ်ဆိကမိၣ်, ဒီးနသးအတၢ်တူၢ်ဘၣ်အကျိၤအကျဲခဲလၢာ် အိၣ်ပူၤအိၣ်ဖျဲးအိၣ်ဘံၣ်အိၣ်ဘၢ လၢယွၤအစုကညီၤအဖီလာ်န့ၣ်တက့ၢ်. မ်ယွၤအိးထီၣ်နမဲာ်ဒီးဒုးထံၣ်နၤ တၢ်အစုၣ်အပျၢ်လၢအအိၣ်လၢနဟံၣ်ဖိဃီဖိသ့ၣ်တဖၣ်န့ၣ်တက့ၢ်. မ်ယွၤမၤစၢၤနၤဒ်သိးနကသ့ပာ်လီၤတၢ်အဒူၣ်အဆၢသ့ၣ်တဖၣ်န့ၣ်တက့ၢ်. မ်ယွၤဟ့ၣ်ဂံၢ်ဘါနၤဒ်သိးနကသ့အိၣ်ယံၤဒီးတၢ်အစုၣ်အပျၢ်လုၢ်အၢလၢ်သီသ့ၣ်တဖၣ်န့ၣ်တက့ၢ်. မ်ယွၤဒုးထံၣ်နၤကျဲလၢနကသ့အံးထွဲကွၢ်ထွဲလီၤက့ၤနနီၢ်ကစၢ်အတၢ်အိၣ်ဆူၣ်အိၣ်ချ့အဂီၢ်န့ၣ်တက့ၢ်. မ်ယွၤဆှၢလီၤပှၤတဂၤဂၤလၢတၢ်မၤစၢၤအဂီၢ်လၢနဂီၢ်န့ၣ်တက့ၢ်. ဒီပုၢ်ဝဲၢ်, အဲၣ်နဒုၣ်နဒါဒီးဘါထုကဖၣ်လၢအဂီၢ်တက့ၢ်. ဘၣ်ဆၣ်တဘၣ်သးပ့ၤနီၣ်ကတီၤလီၤနနီၢ်ကစၢ်အတၢ်အိၣ်ဆူၣ်အိၣ်ချ့တဂ့ၤ. ဟံၣ်ဖိဃီဖိလၢအအိၣ်ဒီးအစုၣ်အပျၢ် ကဲထီၣ်တၢ်အစုၣ်အပျၢ်လၢနတၢ်ဆိကမိၣ်အဂီၢ်သ့ဝဲ, ဘၣ်ဆၣ်နအိၣ်ဒီးတၢ်စိတၢ်ကမီၤလၢနကထုးထီၣ်ကွံာ်တၢ်အစုၣ်အပျၢ်အဝဲန့ၣ် လၢနတၢ်ဆိကမိၣ်အပူၤန့ၣ်လီၤ. တၢ်ပာ်လီၤတၢ်အဒူၣ်အဆၢ မ့ၢ်တၢ်ယူးယီၣ်ပာ်ကဲလီၤက့ၤနနီၢ်ကစၢ်အသးအပနီၣ်န့ၣ်လီၤ. တမ့ၢ်တၢ်အဲၣ်လီၤသးအပနီၣ်ဘၣ်. တၢ်ဒီသဒၢလီၤက့ၤနီၢ်ကစၢ်အသးလၢဟံၣ်ဖိဃီဖိလၢအအိၣ်ဒီးအစုၣ်အပျၢ်န့ၣ် တမ့ၢ်တၢ်သးဟ့အပနီၣ်ဘၣ်န့ၣ်လီၤ. တၢ်န့ၣ်မ့ၢ်ဝဲတၢ်ကူၣ်သ့အတၢ်ဖံးတၢ်မၤန့ၣ်လီၤ. တၢ်အံးထွဲကွၢ်ထွဲလီၤက့ၤနနီၢ်ခိ, နနီၢ်သး, နတၢ်ဆိကမိၣ်, ဒီးနတၢ်သးဂဲၤတၢ်အိၣ်ဆူၣ်အိၣ်ချ့န့ၣ် မ့ၢ်ဝဲနီၣ်ဂံၢ်တၢလၢနတၢ်အိၣ်မူအပူၤန့ၣ်လီၤ. အိၣ်ဘူးဒီးပှၤလၢအဟ့ၣ်ဂံၢ်ဟ့ၣ်ဘါနၤ, ဒီးဆီၣ်ထွဲနၤတဖၣ်န့ၣ်တက့ၢ်. ဘၣ်ဆၣ်အိၣ်ယံၤဒီးပှၤလၢအကျဲးစၢးဆီၣ်လီၤနၤတဖၣ်န့ၣ်တက့ၢ်. ကျဲအဂ့ၤကတၢၢ်တဘိလၢတၢ်ကသ့မၤစၢၤပှၤလၢနဃၢၤန့ၣ်မ့ၢ်ဝဲ တၢ်မၤစၢၤလီၤဆိက့ၤနနီၢ်ကစၢ်အသးန့ၣ်လီၤ. ပှၤမဲာ်ဘျီၣ်ဆှၢပှၤမဲာ်ဘျီၣ်တသ့ဘၣ်. မၤလီၤတံၢ်ဒ်သိးနကထံၣ်တၢ်ဂ့ၤဂ့ၤ, ဒ်သိးနကသ့ဆှၢပှၤမဲာ်ဘျီၣ်အဂီၢ်န့ၣ်တက့ၢ်. ဒီပုၢ်ဝဲၢ်, ဒ်သိးနကသ့ဒီသဒၢလီၤက့ၤနနီၢ်ကစၢ်အသး, ဒီးပူၤဖျဲးထီၣ်ကွံာ်လၢဟံၣ်ဖိဃီဖိလၢအအိၣ်ဒီးအစုၣ်အပျၢ်အပူၤအဂီၢ်, တၢ, သ့ၣ်ညါထံလုၢ်လၢ်တၢ်ပာ်သူၣ်ပာ်သး လၢအအိၣ်ဒီးအစုၣ်အပျၢ်တဖၣ်န့ၣ်တက့ၢ်. ခံ, ပာ်လီၤကရၢၢ်တၢ်အဒူၣ်အဆၢတက့ၢ်. သၢ, မၤစှၤလီၤတၢ်ဘၣ်ထွဲလိာ်သးတက့ၢ်. လွံၢ်, ကွၢ်ထွဲလီၤက့ၤနနီၢ်ကစၢ်အတၢ်အိၣ်ဆူၣ်အိၣ်ချ့တက့ၢ်. ယဲၢ်, ဃုထံၣ်န့ၢ်တၢ်မၤစၢၤတက့ၢ်. ဒီပုၢ်ဝဲၢ်, တချုးလၢတၢ်ကတိၤလၢခံကတၢၢ်ဒံးဘၣ်န့ၣ် ယအဲၣ်ဒိးဆိၣ်ဂ့ၤနၤ ဒီးဘါထုကဖၣ်လၢနဂီၢ်န့ၣ်လီၤ. ဒီပုၢ်ဝဲၢ်, ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယွၤမၤပှဲၤနၤဒီးတၢ်ကူၣ်သ့, ဒ်သိးနကသ့အိၣ်မူသ့သ့ဘၣ်ဘၣ်လၢနဟံၣ်ဖိဃီဖိအကျါန့ၣ်တက့ၢ်. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယွၤမၤပှဲၤနၤဒီးတၢ်သ့ၣ်ညါအမ့ၢ်အတီ, ဒ်သိးနကသ့ၣ်ညါထံ တၢ်လၢအဘၣ် ဒီးတၢ်လၢအကမၣ်, ဒ်သိးနကသ့မၤတၢ်ဆၢတဲာ်လၢအအိၣ်ဒီးတၢ်ကူၣ်သ့, ဒီးတၢ်ဆၢတဲာ်လၢနသးသမူတၢ်ဘံၣ်တၢ်ဘၢ, ဒီးတၢ်ပူၤတၢ်ဖျဲးအဂီၢ်န့ၣ်တက့ၢ်. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယွၤမၤပှဲၤနၤဒီးနီၢ်ခိဒီးနီၢ်သးတၢ်ဂံၢ်တၢ်ဘါ, ဒ်သိးနကအိၣ်ဒီးဂံၢ်ဘါဖဲတၢ်ကွၢ်ဆၢၣ်မဲာ်အဆၢကတီၢ်န့ၣ်တက့ၢ်. မ်ယွၤဒီသဒၢနနီၢ်ခိဒီးနနီၢ်သးတက့ၢ်. မ်ယွၤဒီသဒၢနၤလၢနီၢ်ခိတၢ်ဘၣ်ဒိဘၣ်ထံး, ဒီးနီၢ်သးတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်တက့ၢ်. မ်ယွၤအကလူးဒီးတၢ်သုးမုၢ်ဂီၢ်မုၢ် သူၣ်ဒဲဝးတရံးနၤ လၢမုၢ်ဆါဒီးဆဲးလၢမုၢ်နၤန့ၣ်တက့ၢ်. နမ့ၢ်အိၣ်ဘၣ်လၢဟံၣ်ဖိဃီဖိလၢအပှဲၤဒီးအစုၣ်အပျၢ်အပူၤသနာ်က့, ယဖှူဒီးမၤပနီၣ်နၤလၢယ့ၣ်ၡူးခရံာ်အသွံၣ်စီဆှံ, ဒီးယဃ့ကညးကစၢ်ယွၤလၢယ့ၣ်ၡူးခရံာ်အမံၤစီဆှံ, မ်ယွၤဒီသဒၢနနီၢ်ခိဒီးနနီၢ်သးဂ့ၤဂ့ၤ, ဒီးမ်ယွၤသုတပျဲတၢ်အစုၣ်အပျၢ်သ့ၣ်တဖၣ်န့ၣ် နုာ်လီၤဆူနနီၢ်ခိ, ဒီးနနီၢ်သးအပူၤ, ဒီးမၤဘၣ်အၢဘၣ်သီနၤ, မၤဆံးလီၤစှၤလီၤနၤ, ဒီးဒုးအိၣ်ထီၣ်တၢ်ဘၣ်ဒိဘၣ်ထံးအပူၤလီၤ နီတမံၤတဂ့ၤန့ၣ်တက့ၢ်. လၢယ့ၣ်ၡူးခရံာ်အမံၤယဃ့တၢ်လၢနဂီၢ်လၢယွၤအအိၣ်န့ၣ်လီၤ. မ်ပကတီၤဒီးပတလးမူးပိာ်ခွါ လၢအမ့ၢ်ကစၢ်ယ့ၣ်ၡူးခရံာ် လၢအဲၣ်ပှၤတုၤအဒိးသံတ့ၢ်အသးလၢပဂီၢ်တဂၤအံၤ တုၤတၢ်လၢတၢ်ပှဲၤ တုၤအဟဲကိးက့ၤပှၤတစုန့ၣ်တက့ၢ်. လၢယွၤတၢ်အဲၣ် YouTube channel ဝဲအံၤအပူၤ နမၤလိသကိးယွၤအကလုၢ်ကထါဒီးယၤသ့, နဘါထုကဖၣ်သကိးဒီးယၤသ့, ဒီးနတၢ်သံကွၢ်မ့ၢ်အိၣ်တမံၤမံၤန့ၣ် နကွဲးလီၤလၢ comment အပူၤလၢလာ်အံၤသ့ဝဲဒၣ်န့ၣ်လီၤ. မ်ယွၤဆိၣ်ဂ့ၤနၤတက့ၢ်. အၤမ့ၣ်.